Hello, hello ကိးဂၤဒဲးနီၤ. တနံၤညါအံၤန့ၣ် လါ February ထီၣ်ဝဲဒၣ် 21 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲးဒီးခဲအံၤန့ၣ်နီၤ သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါအံၤန့ၣ်နီၤ အဆိကတၢၢ်တၢ်ကစီၣ်န့ၣ် ပကပာ်ဖျါဆိဝဲဒၣ်လၢအဝဲန့ၣ် ထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ် ပာ်ဃုာ်ဝဲဒၣ်ဒီးကီၢ်အမဲရကၤတၢ်ကစီၣ်မ့ၢ်နီၤ. ဒီးအဆိကတၢၢ်တခါန့ၣ်နီၤ ပကတဲဒၣ်တၢ်ကစီၣ်ဘၣ်ဃးလၢကီၢ်အမဲရကၤနီၤ. ဒီးတၢ်ကစီၣ်အဆိကတၢၢ်တခါန့ၣ်နီၤ တဲဒၣ်နီၤ ပှၤ Texas ဖိသ့ၣ်တဖၣ်န့ၣ်နီၤ လၢမ့ၣ်အူဟးဂီၤဝံၤအလီၢ်ခံန့ၣ် ခဲအံၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးနီၤ မ့ၣ်အူလၢဟဲလီၤဝဲဒၣ်လၢအမၢသ့ၣ်တဖၣ်မ့ၢ်နီၤ. ဒီး VOA တၢ်ကစီၣ်ဒီးဝဲပာ်ဖျါထီၣ်ဝဲဒၣ်နီၤ Texans stuck with 5,000 electric bills after winter storm need help, officials say နီၤ. အဝဲန့ၣ် ပှၤဘၣ်မူဘၣ်ဒါလၢ Texas ဒၣ်ဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ်ပှၤ Texas ဖိသ့ၣ်တဖၣ် ဘၣ်ဟ့ၣ်ဝဲဒၣ်မ့ၣ်အူလဲလၢအမၢညါမ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲနီၤ elected official မ့ၢ်နီၤ Texas အဝဲန့ၣ် မူဒါခိၣ်လၢအဝဲန့ၣ် တၢ်ဃုထၢထီၣ်မ့ၢ်နီၤ ခိၣ်နၢ်လၢတၢ်ဃုထၢထီၣ်အီၤနီၤ ပာ်ဖျါထီၣ်ဝဲဒၣ်လၢနီၤ ကီၢ်စဲၣ်ဒၣ်ဝဲနီၤ ကြၢးမၤစၢၤဝဲဒၣ်နီၤ ပှၤကီၢ်စဲၣ်ဖိသ့ၣ်တဖၣ်နီၤ လၢ Texas မ့ၢ်နီၤ ဘၣ်ဃးဝဲဒၣ်လၢနီၤ မ့ၣ်အူလဲန့ၣ်လီၤနီၤ. ဒီး Texas န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီး energy market မ့ၢ်နီၤ ဒ်သိးအဝဲန့ၣ် market လၢအဆါဝဲဒၣ်နီၤ energy လၢအမ့ၢ်ဒၣ် electric မ့ၢ်နီၤ လီသဟီၣ် လီဂံၢ်သဟီၣ်သ့ၣ်နီၤ. ဒီးအဝဲသ့ၣ်တဖၣ်န့ၣ်နီၤ အကဲဝဲဒၣ် private industry မ့ၢ်နီၤ တမ့ၢ်ဝဲဒၣ်လၢပဒိး regulate ဘၣ်. အဃိသတးန့ၣ်နီၤ အဝဲသ့ၣ်ဂဲၤလိာ်ကွဲဝဲဒၣ်မ့ၣ်အူသ့ၣ်အပှ့ၤန့ၣ်သ့နီၤ. ဒီးပှၤလၢအဝဲန့ၣ်အကဲဒၣ် consumer နီၤ consumer စံးတၢ်န့ၣ် ပှၤလၢအသူဝဲဒၣ်တၢ်တမံၤလၢ်လၢ် ဒီးဖဲအံၤန့ၣ်နီၤ ပှၤလၢအသူဝဲဒၣ်မ့ၣ်အူသ့ၣ်တဖၣ်န့ၣ် အဝဲသ့ၣ်တဝဲကဘၣ်ဃုဝဲဒၣ်နီၤ မ့ၣ်အူအဝဲန့ၣ်လၢ မ့ၣ်အူ company လၢအပှ့ၤဘၣ်မ့ၢ်နီၤ. အဃိသတးန့ၣ် အကဲဝဲဒၣ်ဒ်သိး မ့ၣ်အူ company သ့ၣ်တဖၣ်န့ၣ် အဝဲသ့ၣ်ပြၢလိာ်သးမ့ၢ်နီၤ ပြၢလိာ်သးလၢ market အဃိသတးန့ၣ် မ့ၣ်အူအဝဲန့ၣ် အလဲန့ၣ်မ့ၢ်နီၤ အထီၣ်သ့လီၤသ့မ့ၢ်နီၤ ခီဖျိလၢပဒိးတ regulate ဘၣ်နီၤ. ဒီးအလီၤဆီလိာ်သးဒ်လဲၣ်နီၤ အဒိပအိၣ်ဝဲဒၣ်လၢနီၤ ကီၢ်စဲၣ်လီၤဆီဒၣ်တၢ်လၢ Minnesota ဝဲအံၤန့ၣ်နီၤ မ့ၣ်အူသဟီၣ်ဒၣ်ဝဲနီၤ electric နီၤ လီသဟီၣ်သ့ၣ်ဒၣ်ဝဲန့ၣ်နီၤ ဘၣ်တၢ် regulate အီၤလၢကီၢ်စဲၣ်နီၤ ဒီးအဝဲသ့ၣ်ပာ်ပနီၣ်ဃာ်ဝဲဒၣ်အပှ့ၤကလံၤမ့ၢ်နီၤ အဒိၣ်ကတၢၢ်န့ၣ် ကဘၣ်မ့ၢ်ပှဲၤအံၤလီၤနီၤ. စံးတၢ်န့ၣ်နီၤ company ဒၣ်ဝဲမၤထီၣ်ဝဲဒၣ်အပှ့ၤန့ၣ်နီၤ သ့ဝဲဒၣ်ဖဲလီၤလၢပဒိးပာ်ပနီၣ်အဖီလာ်လီၤ မၤအါန့ၢ်ဒံးဝဲအန့ၣ်တသ့ဘၣ်. ဒီးမ့မ့ၢ်လၢ Texas န့ၣ် တမ့ၢ်ဒ်န့ၣ်ဘၣ်နီၤ ခီဖျိလၢပဒိးတၢ်ပာ်ပနီၣ်တအိၣ်ဘၣ်အဃိန့ၣ်နီၤ မ့ၣ်အူလၢ company သ့ၣ်တဖၣ်န့ၣ် အဝဲသ့ၣ်နီၤ သုးထီၣ်သုးလီၤဝဲဒၣ်တၢ်အပှ့ၤဖဲဒၣ်လၢအဝဲသ့ၣ်ကဘၣ်ဘျုးအဂီၢ်သ့ၣ်မ့ၢ်နီၤ အတၢ်ဘၣ်ဘျုးအဖီခိၣ်သ့ၣ်သ့မ့ၢ်နီၤ. အဃိသတးန့ၣ်နီၤ တဲဒၣ် some providers sell electricity at wholesale prices that raise in sync with demand မ့ၢ်နီၤ. ဒီးအဝဲသ့ၣ်ဆါဝဲဒၣ်နီၤ မ့ၣ်အူ အဝဲန့ၣ် လၢမ့ၣ်အူသဟီၣ်န့ၣ်မ့ၢ်နီၤ လီသဟီၣ်လၢအကဲဒၣ် electricity န့ၣ်နီၤ လၢ demand အဖီခိၣ် ဒီး demand စံးတၢ်န့ၣ်နီၤ ပှၤသူဝဲဒၣ်နီၤ မ့ၣ်အူသဟီၣ်မ့ၢ်ထီၣ်န့ၣ် မ့ၣ်အူလဲန့ၣ်အပှ့ၤထီၣ်ဒ်န့ၣ် အဃိသတးန့ၣ် လၢတၢ်ကိၢ်ခါသ့ၣ်မတၤသ့ၣ်နီၤ ဖဲလၢတၢ်ကိၢ်ဒိၣ်အနံၤသ့ၣ်မတၤသ့ၣ်န့ၣ်နီၤ မ့ၣ်အူန့ၣ်ညီနုၢ်န့ၣ် အပှ့ၤထီၣ်ဝဲဒၣ်နီၤ. ဒီးအဝဲန့ၣ်နီၤ ဒီးအဝဲန့ၣ်လီၤဆီဒၣ်တၢ်လၢနီၤ တၢ်ဂၢၢ်နီၤ ကဲထီၣ်သးဒီးအဝဲန့ၣ် လၢ Texas မ့ၢ်နီၤ လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒၣ် extreme cold မ့ၢ်နီၤ တၢ်ဂၢၢ်ဒိၣ်ဒိၣ်ကလဲာ်ဒီးအမ့ၣ်အူဟးဂီၤ အမ့ၣ်အူအဝဲန့ၣ် ပတဲတၢ်လဲၣ် တဟဲဘၣ်နီၤ ဟးဂီၤနာ်က့သ့ၣ် ခဲအံၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်လၢ electric bill လၢဟဲလီၤဝဲဒၣ်လၢအမၢသ့ၣ်တဖၣ်မ့ၢ်နီၤ. ဒီးတၢ်ဂၢၢ်ဒိၣ်ဒိၣ်ကလဲာ်လၢအလီၤဘၣ်ဝဲဒၣ်လၢ Texas န့ၣ်နီၤ မၤသံဝဲဒၣ်ပှၤန့ၣ်နီၤ two dozens မ့ၢ်နီၤ 20 ဘျဲၣ်ညါမ့ၢ်နီၤ 20 ဘျဲၣ်ညါနီၤ. ဘျီဒ်န့ၣ်နီၤ ပှၤလီၢ်ကဝီၤဖိအါန့ၢ်ဒံးဝဲဒၣ်လွံၢ်ကကွဲၢ်နီၤ 4 millions နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်ဂၢၢ်ဒ်န့ၣ်အသိးနီၤ တုၤလၢ Sunday တနံၤညါအံၤဒၣ်လဲာ်နီၤ Texas Governor လၢအမ့ၢ်ဒၣ် Greg Abbott နီၤ ဒီးအဝဲန့ၣ် ယကပျးန့ၢ်သုအဂီၢ်ကဲတဲလၢအမံၤဒီး အဝဲအံၤန့ၣ်ကဲဒၣ် Texas အ governor မ့ၢ်နီၤ Greg Abbott နီၤ အဝဲတဲဝဲဒၣ်လၢဟံၣ်ဖိဃီဖိအိၣ်ဒံးဝဲဒၣ်အဒူၣ်နီၤ 300,000 လၢအတဒိးန့ၢ်ဒံးဘၣ်ဒၣ်နီၤ မ့ၣ်အူသ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ Texas ဖိသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်နီၤ အမ့ၣ်အူဟဲက့ၤကဒါက့ၤလံ ဒီးအ refrigerator မ့ၢ်နီၤ မၤတၢ်လံနီၤ. ဘၣ်ဆၣ်ဒီးနီၤ ပှၤတဂၤပာ်ဖျါထီၣ်ဝဲဒၣ်မ့ၢ်နီၤ ပှၤ Texas ဖိတဂၤနီၤ ပာ်ဖျါထီၣ်ဝဲဒၣ်လၢ social media ပူၤနီၤ လၢအဒိးန့ၢ်ဘၣ်ဝဲဒၣ်မ့ၣ်အူလဲအ bill လၢအဟဲလီၤနီၤ န့ၣ်ယဲၢ်မၢညါမ့ၢ်နီၤ. အဃိသတးန့ၣ် အဝဲပှံၢ်ထီၣ်ဒၣ်မ့ၢ်နီၤ ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲနီၤ ဟံၣ်ဟးဂီၤနီၤ အဝဲန့ၣ်ထံတအိၣ်ဘၣ် မ့ၣ်အူတဟဲဘၣ်ဒီးတၢ်ဂၢၢ်ကသံလီၤနီၤ. ဒီးခဲခဲအံၤန့ၣ်နီၤ မ့ၣ်အူလၢဟဲထီၣ်လီၤကဒီးလၢယဲၢ်မၢညါမ့ၢ်နီၤ. အဃိသတးန့ၣ် အဝဲသ့ၣ်ပှံၢ်ထီၣ်တၢ်မ့ၢ်နီၤ. ဒီးအဝဲန့ၣ် Dallas Morning News နီၤ, Dallas အဝဲန့ၣ်ဂီၤခီတၢ်ကစီၣ်ဒၣ်ဝဲနီၤ, ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် wholesale tariff plan မ့ၢ်နီၤ, ပကတဲတၢ်လဲၣ် မ့ၣ်အူ company သ့ၣ်တဖၣ်န့ၣ်နီၤ, အဝဲသ့ၣ်တဲဝဲဒၣ်အဝဲ customer သ့ၣ်တဖၣ်နီၤ, ပှၤလၢအဟံးမ့ၣ်အူသ့ၣ်တဖၣ်တဲဒၣ်မ့ၢ်နီၤ, နကဘၣ်ဃု ဒ်သိးအဝဲန့ၣ် နသုတဟ့ၣ်ဘၣ်မ့ၣ်အူလၢအပှ့ၤဒိၣ်ဒိၣ်အဂီၢ်ဒံးဘၣ်န့ၣ် နကဘၣ်ဃုဝဲဒၣ် provider လၢနီၤ, မ့ၣ်အူ company လၢအဝဲန့ၣ် အဆါဝဲဒၣ်လၢအပှ့ၤဆံမ့ၢ်နီၤ, ဘၣ်ဆၣ်ဒီးနီၤ တဲဒၣ်လၢ ပှၤလၢအသူမ့ၣ်အူသ့ၣ်တဖၣ်အဂီၢ်န့ၣ်နီၤ ကဲဒၣ်တၢ်ကီတၢ်ခဲ ဘၣ်မနုၤဃိလဲၣ်နီၤ, တဲခံသၢတၢ်ဂၢၢ်လီၤမးနီၤ, နကလဲၤဆီတလဲဝဲဒၣ်နမ့ၣ်အူ company န့ၣ်နီၤ, တမ့ၢ်လၢအကကဲထီၣ်တနံၤဃီဘၣ်, ကတံာ်တာ်တၢ်ဆၢကတီၢ်မ့ၢ်နီၤ, အဃိသတးန့ၣ် အဝဲသ့ၣ်ကမၤဒ်န့ၣ်စ့ၢ်ကီးတညီဘၣ်မ့ၢ်နီၤ, ဒီး Houston Mayor လၢအကဲဒၣ်နီၤ Sylvester Turner မ့ၢ်နီၤ အဝဲန့ၣ် Houston Mayor မ့ၢ်နီၤ, ဒီးအဝဲတဲဝဲဒၣ်လၢနီၤ bill လၢအလီၤဝဲဒၣ်နီၤ ဖးဒိၣ်ဝဲအံၤန့ၣ်နီၤ ကီၢ်စဲၣ်ဒၣ်ဝဲကဘၣ်ဟ့ၣ်စၢၤဝဲဒၣ်နီၤ, အဝဲတဲပျါဝဲဒၣ်နီၤ CBS တၢ်ကစီၣ်လၢ Sunday တနံၤညါအံၤ ဖဲလၢတၢ် interview အီၤနီၤ, ဒီးတဲဒၣ် when they are getting these exorbitant electricity bill and they are having to pay for their homes, repair their homes, they should not have to bear the responsibility နီၤ, အတဲဝဲဒၣ်လၢနီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်မ့ၣ်အူလၢအပှ့ၤဟဲလီၤလၢဖးဒိၣ်အံၤနီၤ, တကးဒံးဘၣ် အဝဲသ့ၣ်ကဘၣ်ဘှီဘၣ်က့ၤဝဲဒၣ်ဟံၣ်နီၤ, ဘှီဘၣ်က့ၤဝဲဒၣ်တၢ်ဟးဂူာ်ဟးဂီၤသ့ၣ်နီၤ, ဘျီကဘၣ်ဟ့ၣ်ဝဲဒၣ်ဟံၣ်လဲဃီလဲနီၤ, အဃိသတးန့ၣ်ဝဲဒၣ် တၢ်ဝံတၢ်ယိးဝဲအံၤန့ၣ်နီၤ တကြၢးလီၤဘၣ်လၢအဝဲသ့ၣ်ဖီခိၣ်ဘၣ်နီၤ, ဒီးနမ့ၢ်ကွၢ်ဝဲဒၣ်တၢ်ကဲထီၣ်လၢ Texas အံၤန့ၣ်နီၤ တမ့ၢ်ဝဲဒၣ်လၢတၢ်ဂၢၢ်ဒိၣ်ဒိၣ်ကလဲာ်အဃိဒီး တၢ်ကဲထီၣ်တတူၢ်ကလာ်ဘၣ်နီၤ. တၢ်ဂၢၢ်ဒိၣ်ဒိၣ်ကလဲာ်ဒၣ်လဲာ်နီၤ ထံကီၢ်ဒ်သိးအကဲဒၣ် Norway သ့ၣ်နီၤ Sweden သ့ၣ်နီၤ အဝဲန့ၣ် Finland သ့ၣ်နီၤ အဝဲသ့ၣ်သူဝဲဒၣ်အဝဲန့ၣ် wind turbine အဝဲန့ၣ်ကလံၤ လီသဟီၣ်လၢတၢ်မၤလၢကလံၤနီၤ သ့ၣ်သံဘူးလီၤတခါန့ၣ်နီၤ ဒီးဒ်သိးပအိၣ်လၢ Minnesota သ့ၣ်မတၤသ့ၣ် ပှၤသူလီၤတဟးဂူာ်ဟးဂီၤဘၣ်. ဘၣ်မနုၤဃိလဲၣ်နီၤ company လၢအ provide ဝဲဒၣ်မ့ၣ်အူသ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်တၢ်ပီးတၢ်လီလၢအဝဲဒၣ် safety လၢတၢ်ဂၢၢ်ခါအဂီၢ်နီၤ ဒီး Texas န့ၣ် တအိၣ်ဘၣ်အဃိန့ၣ် တၢ်ကဲထီၣ်အဃိသတးန့ၣ်နီၤ တၢ်ကဲထီၣ်ဝဲအံၤန့ၣ်နီၤ အနီၢ်ကီၢ်န့ၣ် လိၣ်ဝဲဒၣ်လၢပဒိၣ်မ့ၢ်နီၤ ပဒိၣ်ဒၣ်ဝဲတကတဲာ်ကတီၤဝဲဘၣ် တ regulate ဝဲဒၣ် company သ့ၣ်တဖၣ်ဘၣ်နီၤ တမၤဃံးဝဲဒၣ် company လၢကဘၣ်သူဝဲဒၣ်တၢ်လၢအကဲဒၣ် safety လၢ winter အဂီၢ်ဘၣ် အဃိသတးန့ၣ် တၢ်ကဲထီၣ်နီၤ အဃိသတးန့ၣ် mayor ဒၣ်ဝဲနီၤ တဲဝဲဒၣ်လၢပှၤ Texas ဖိတကြၢးဟ့ၣ်ဝဲဒၣ်တၢ်ဘူးတၢ်လဲဘၣ်မ့ၢ်နီၤ ဒ်န့ၣ်အသိးနီၤ Fort Worth mayor မ့ၢ်နီၤ ဝ့ၢ် Fort Worth အဝဲန့ၣ်ဝ့ၢ်ခိၣ်လၢအမ့ၢ်ဒၣ် Betsy နီၤ Betsy Price စ့ၢ်ကီးနီၤ အဝဲတဲပျါဝဲဒၣ် CBS တၢ်ကစီၣ်လၢမ့ၢ်နီၤ အတဲဒၣ်နီၤ federal government ဒီး state မ့ၢ်နီၤ အဝဲန့ၣ် ထံကီၢ်ဒီဘ့ၣ်ပဒိၣ်လၢအမ့ၢ်ဒၣ် federal government ဒီးကီၢ်စဲၣ်အပဒိၣ်ဒၣ်ဝဲနီၤ တဲဒၣ်ကဘၣ်ဟ့ၣ်ဝဲဒၣ်မ့ၣ်အူလဲ bill တခါအံၤလီၤမ့ၢ်နီၤ တဲဒၣ်တကြၢးလီၤဘၣ်ဝဲဒၣ်လၢနီၤ ပှၤကီၢ်စဲၣ်ဖိအိၣ်ဘၣ်မ့ၢ်နီၤ ဒီးအဝဲအံၤန့ၣ်မ့ၢ်ဝဲဒၣ် Fort Worth အ mayor မ့ၢ်နီၤ Fort Worth အဝဲန့ၣ်ဝ့ၢ်ခိၣ်မ့ၢ်နီၤ ဒီးအဝဲန့ၣ် အမဲရကၤ Senator Ted Cruz ဟီဒ်န့ၣ်နီၤ လၢတၢ်ဂၢၢ်အဆၢကတီၢ်နီၤ တၢ် Texas မ့ၣ်အူလီၤပံာ်ဒီးတၢ်ဂၢၢ်အဆၢကတီၢ်န့ၣ်နီၤ အဝဲလဲၤစံၣ်ဝဲဒၣ်လၢ Cancun လၢ Mexico မ့ၢ်နီၤ အဃိသတးန့ၣ် ပှၤကတိၤဒုၣ်ဒွဲၣ်အီၤမ့ၢ်နီၤ အဲၣ်ဒိးစံးဒၣ်န့ၣ် ခိၣ်နၢ်ဒီးနီၤ ပှၤကီၢ်စဲၣ်ဖိဘၣ်တူၢ်ဘၣ်တၢ်ဒီး အဝဲအီၤဒ်န့ၣ် ကျိၣ်စ့အိၣ်ဒီးဟးစံၣ်ပူၤသးဒ်န့ၣ်မ့ၢ်နီၤ ဘၣ်ဆၣ်ဒီးနီၤ အဝဲ ခီဖျိလၢ တၢ်ပဲာ်အၢပဲာ်သီဒ်အံၤမ့ၢ်နီၤ အဃိသတးန့ၣ်နီၤ အဝဲလဲၤဝဲဒၣ် vacation န့ၣ် ဟဲက့ၤကဒါက့ၤချ့ချ့နီၤ ဒီးအဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်အမဲရကၤခိၣ်နၢ်န့ၣ် ပာ်လုၢ်ပာ်ပှ့ၤဝဲဒၣ်ပှၤထံဖိကီၢ်ဖိသ့ၣ်အတၢ်ကတိၤနီၤ အဝဲသ့ၣ်မၤတၢ်မ့ၢ်ကမၣ်ပှၤမ့ၢ်တဲန့ၣ်နီၤ ဟဲက့ၤစံၣ်ချ့မးနီၤ ဒီးအဝဲဟဲက့ၤစံၣ်က့ၤဒီးအဝဲန့ၣ် ဘၣ်ဃးဝဲဒၣ်လၢနီၤ ပတဲတၢ်လဲၣ် Texas ဖိသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်နီၤ မ့ၣ်အူ bill လၢအဖးဒိၣ်ဒ်န့ၣ်မ့ၢ်နီၤ အဝဲတဲဝဲဒၣ်မ့ၢ်နီၤ အတဲဝဲဒၣ်မ့ၢ်နီၤ ပဒိၣ်ဒၣ်ဝဲမ့ၢ်နီၤ ပဒိၣ်ဒၣ်ဝဲနီၤ ကဘၣ်ဟံးမူဟံးဒါဒီး regulate က့ၤဝဲဒၣ်နီၤ ဒ်သိး မ့ၣ်အူ company သ့ၣ်တဖၣ်အံၤနီၤ ဒီး Texas အဝဲန့ၣ် Governor Abbott ဒၣ်ဝဲနီၤ အဝဲဘိးဘၣ်ရၤလီၤဝဲဒၣ် emergency တကးဒံးဘၣ်နီၤ အဝဲကိးစ့ၢ်ကီးဝဲဒၣ်ဂ့ၢ်ဂီၢ်အူတၢ်အိၣ်ဖှိၣ်နီၤ လၢအဝဲန့ၣ်ကီၢ်စဲၣ်ပှၤထုးထီၣ်တၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢ Saturday လၢကတၢၣ်ပီၣ်ကတိၤသကိးဝဲဒၣ်နီၤ တၢ်ဂ့ၢ်ကီလၢအကဲထီၣ်ဝဲဒၣ်နီၤ ဒီးအဝဲန့ၣ်မတၤအမူဒါလဲၣ် မတၤကဘၣ်ဟံးမူဒါလဲၣ် တၢ်ကဲထီၣ်အံၤန့ၣ် လၢမတၤအဃိလဲၣ်နီၤ လၢမနုၤဃိလဲၣ်နီၤ အဝဲသ့ၣ်ကကတိၤသကိးဝဲဒၣ် ဒီးကဘှီဘၣ်က့ၤဝဲဒၣ်မ့ၢ်နီၤ ဒ်န့ၣ်အသိးနီၤ တဲစ့ၢ်ကီးဝဲဒၣ်လီၤနီၤ တအဲၣ်ဒိးဝဲဒၣ်လၢနီၤ ပှၤ Texas ဖိသ့ၣ်တဖၣ်ကဒိးန့ၢ်ဘၣ်ဒီးမ့ၣ်အူလၢ bill လၢအမၢသ့ၣ်တဖၣ်အံၤဘၣ်နီၤ ဒီးလၢ Saturday န့ၣ်နီၤ Governor ဒၣ်ဝဲနီၤ အဝဲတဲပျးဝဲဒၣ် reporter နီၤ လၢ Texas Public Utility Commission န့ၣ်နီၤ အဝဲသ့ၣ်က order လီၤဝဲဒၣ် electric company သ့ၣ်တဖၣ်နီၤ လၢကပတုာ်ပာ်စၢၤဝဲဒၣ်တၢ်ဆှၢလီၤဝဲဒၣ် electric bill လၢအပှ့ၤဒိၣ်ကလံၤဒိၣ်သ့ၣ်တဖၣ်လၢအဝဲန့ၣ် customers မ့ၢ်နီၤ, စံးတၢ်န့ၣ် ပှၤ Texas ဖိသ့ၣ်တဖၣ်အအိၣ်နီၤ, ဒီးအဝဲသ့ၣ်ကထုးထီၣ်စ့ၢ်ကီးဝဲဒၣ်နီၤ temporary moratorium မ့ၢ်နီၤ, စံးတၢ်န့ၣ် တၢ်ဘျၢတစိၢ်တလီၢ်ဖိလၢနီၤ ဒ်သိး ကမၢဝဲဒၣ် company သ့ၣ်တဖၣ်နီၤ ဒ်သိးသုတပတုာ်ကွံာ်ဝဲဒၣ်မ့ၣ်အူတဂ့ၢ်လၢပှၤလၢအဟ့ၣ်မ့ၣ်အူလဲတန့ၢ်ဒၣ်လဲာ်အဂီၢ်နီၤ, သုတပတုာ်ကွံာ်ဝဲဒၣ်မ့ၣ်အူတဂ့ၢ်အဂီၢ်မ့ၢ်နီၤ. ဒ်န့ၣ်အသိးနီၤ US President Joe Biden စ့ၢ်ကီးနီၤ အဝဲ approve ဝဲဒၣ် major disaster declaration မ့ၢ်နီၤ, တၢ်ဘိးဘၣ်ရၤလီၤဝဲဒၣ်နီၤ တၢ်တတၢာ်တနါမ့ၢ်နီၤ, အဝဲန့ၣ်လၢအကဲထီၣ်ဒၣ်လၢ Texas ဖဲန့ၣ်, ဒီးလၢ Saturday နီၤ အဝဲဟ့ၣ်လီၤဝဲဒၣ် federal funding နီၤ, အိးထီၣ်ဝဲဒၣ်တၢ်မၤစၢၤလၢပဒိၣ်လၢကဟ့ၣ်လီၤဝဲဒၣ်လၢအဝဲန့ၣ် Texas နီၤ, ဘၣ်ဃးဝဲဒၣ်လၢ housing မ့ၢ်ဂ့ၤ ဒီးတၢ်ဘိးဘၣ်က့ၤဝဲဒၣ်ဟံၣ်ဃီနီၤ, ဒီး low cost loan မ့ၢ်နီၤ, တၢ်ဟ့ၣ်လိာ်ဝဲဒၣ်စ့လၢအဝဲန့ၣ်အပှ့ၤကလံၤဘၣ်မ့ၢ်နီၤ. ဒီး power plant သ့ၣ်တဖၣ်န့ၣ်နီၤ, ခဲခဲအံၤန့ၣ် power plants န့ၣ်နီၤ အကဲမ့ၣ်အူသန့သ့ၣ်တဖၣ်မ့ၢ်နီၤ, အဝဲသ့ၣ်န့ၣ်က့ၤမၤကဒါက့ၤတၢ်လံနီၤ, က့ၤမၤက့ၤတၢ်လံနီၤ, ဒီးအါတက့ၢ်န့ၣ် ဟံၣ်ဃီသ့ၣ်တဖၣ်န့ၣ် ဒိးန့ၢ်က့ၤဝဲဒၣ်မ့ၣ်အူဒီးအဝဲန့ၣ်လဲၤသးဘၣ်ဘျီးဘၣ်ဒါလံနီၤ, ဘၣ်ဆၣ်ဒီးနီၤ အိၣ်တ့ၢ်ဒံးဝဲဒၣ်တၢ်ကီတၢ်ခဲလၢ water supplies မ့ၢ်နီၤ, လၢထံတပၤနီၤ, ဒီးပှၤ Texas ဖိလၢအကကွဲၢ်သ့ၣ်တဖၣ်န့ၣ်နီၤ, တၢ်ဟ့ၣ်ကူၣ်အီၤလၢအဝဲသ့ၣ်ကချီအီဝဲဒၣ်ထံမ့ၢ်နီၤ, လၢအဟံၣ်ဒံးမ့ၢ်နီၤ, ကချီအီဝဲဒၣ်ထံနီၤ, အဝဲန့ၣ် Houston အဝဲန့ၣ်ပှၤဘၣ်မူဘၣ်ဒါဒၣ်ဝဲနီၤ, အဝဲသ့ၣ်တဲလီၤဝဲဒၣ်လၢနီၤ ထံန့ၣ် အကဲဝဲဒၣ်လၢတၢ်ဂၢၢ်ဒီးထံခိၣ်သ့ၣ်တနီၤဟးဂီၤနီၤ, ဒီးတၢ်ပှဲၤကဆှီဝဲဒၣ်ထံသ့ၣ်မတၤသ့ၣ်ဟးဂီၤအဃိသတးန့ၣ်မ့ၢ်နီၤ, အိၣ်ဝဲဒၣ်တၢ်ဘၣ်ယိၣ်နီၤ, တအဲၣ်ဒိးလၢအဝဲန့ၣ်ပှၤ Texas ဖိသ့ၣ်တဖၣ် ဆိးက့ဆါဘီထီၣ်လၢအဝဲန့ၣ် အီထံလၢအအိၣ်ဒီးအဃိဃၣ်မ့ၢ်နီၤ, ဒီး Texas အဝဲန့ၣ် ပီၢ်ရီခိၣ်ကျၢၢ်လၢအမ့ၢ်ဒၣ် Ken Paxton စ့ၢ်ကီးနီၤ, အဝဲကအိးထီၣ်ဝဲဒၣ် civil investigation နီၤ, ဒီးအဝဲန့ၣ်မ့ၢ်ဒၣ် Ken Paxton လၢအကဲဝဲဒၣ် Texas အဝဲန့ၣ် ပီၢ်ရီခိၣ်သ့ၣ်မ့ၢ်နီၤ, အဝဲကအိးထီၣ်ဝဲဒၣ်တၢ်ဃိထံသ့ၣ်ညါဘၣ်ဃးဝဲဒၣ်လၢ company သ့ၣ်တဖၣ်နီၤ, လၢအဟံးမူဟံးဒါဝဲဒၣ်လၢနီၤ တၢ်ရၤလီၤဝဲဒၣ်မ့ၣ်အူသ့ၣ်တဖၣ်နီၤ, မ့ၢ်အဝဲသ့ၣ်တဖၣ်သူစ့ၢ်ကီးဝဲဒၣ်တၢ်ပီးတၢ်လီလၢအအိၣ်ဒီး safety ဧါနီၤ, အဝဲသ့ၣ်အတၢ်ဘျၢသ့ၣ်အိၣ်ဒ်လဲၣ်နီၤ, ဒီးတၢ်ကဲထီၣ်သးဝဲအံၤန့ၣ်နီၤ, တၢ်လိၣ်ကမၣ်ဒ်လဲၣ်လၢမနုၤဃိလဲၣ်မ့ၢ်နီၤ, အဝဲသ့ၣ်က investigate ဝဲဒၣ်နီၤ, အဃိသတးန့ၣ် လီၤဂာ်ဝဲဒၣ်လၢခါဆူညါန့ၣ်မ့ၢ်နီၤ မ့ၣ်အူ company လၢ Texas သ့ၣ်တဖၣ် အဝဲသ့ၣ်ကပလီၢ်ပဒီသးနီၤ, လၢတၢ်ကဲထီၣ်ဝဲအံၤ အဝဲသ့ၣ်ကဟံးန့ၢ်တၢ်ဒိတၢ်တဲာ်ဒီး Texas မ့မ့ၢ်ဒၣ်လဲာ်ကီၢ်စဲၣ်တဘ့ၣ်လၢအကဲဝဲဒၣ်တၢ်ကိးညီနုၢ်န့ၣ် တၢ်ကိးအါလီၤဒၣ်လဲာ်နီၤ, အဝဲသ့ၣ်ကသူဝဲဒၣ်နီၤ weather resistant တၢ်ပီးတၢ်လီသ့ၣ်မ့ၢ်နီၤ, လၢမ့ၣ်အူ တၢ်သူဝဲဒၣ်မ့ၣ်အူသန့တၢ်ပီးတၢ်လီသ့ၣ်န့ၣ်နီၤ ကမ့ၢ်ဝဲဒၣ်လၢအတူၢ်ဝဲဒၣ်တၢ်ဂၢၢ်န့ၣ်မ့ၢ်နီၤ, ဒ်သိးခါဆူညါတၢ်ဒ်သုတကဲထီၣ်ဝဲဒၣ်လၢ Texas တဂ့ၤအဂီၢ်မ့ၢ်နီၤ. ဒီးပကလဲၤဝဲဒၣ်တၢ်ကစီၣ်ခံခါတခါနီၤ, တဲဝဲဒၣ် White House hopes majority of public schools will be reopened by April နီၤ. ဟံၣ်ဝါဒၣ်ဝဲနီၤ, အဝဲန့ၣ် စံးတၢ်န့ၣ် ပဒိၣ်ဒၣ်ဝဲနီၤ, အဝဲသ့ၣ်မုၢ်လၢ်ဝဲဒၣ်လၢနီၤ ကၠိသ့ၣ်တဖၣ်န့ၣ်နီၤ အါတက့ၢ်ကက့ၤအိးထီၣ်က့ၤဒၣ်လၢလါအ့ဖြ့ၣ်အပူၤနီၤ. ဒီး Washington တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, ကီၢ်အမဲရကၤဒၣ်ဝဲနီၤ အိၣ်ဒီးတၢ်ကီတၢ်ခဲလၢကက့ၤအိးထီၣ်က့ၤဝဲဒၣ်နီၤ ကမျၢၢ်ကၠိသ့ၣ်တဖၣ်နီၤ လၢထံကီၢ်နီၤ အဝဲန့ၣ် လၢထံကီၢ်ဒီဘ့ၣ်အပူၤနီၤ ခီဖျိလၢ coronavirus pandemic အဃိနီၤ. ဒီးတနံၤညါအံၤဒၣ်ဝဲနီၤ ဟံၣ်ဝါအဝဲန့ၣ်ပှၤဟ့ၣ်တၢ်ကစီၣ်ဒၣ်ဝဲနီၤ အဝဲသ့ၣ်တဲဝဲဒၣ်လၢနီၤ အဝဲသ့ၣ်ဆၢမုၢ်လၢ်ဝဲဒၣ်လၢနီၤ မ့ၢ်တုၤဝဲဒၣ်လၢလါအ့ဖြ့ၣ်န့ၣ်နီၤ ကၠိသ့ၣ်တဖၣ် အါတက့ၢ်ကၠိသ့ၣ်တဖၣ်ကက့ၤအိးထီၣ်က့ၤဝဲဒၣ်နီၤ. ဒီးတဲဝဲဒၣ်နီၤ အဝဲန့ၣ်မ့ၢ်ဝဲဒၣ်အဝဲသ့ၣ်အဖီတၢၢ် ဒီးမ့ၢ်စ့ၢ်ကီးအဝဲသ့ၣ်အတၢ်တိာ်ပာ်နီၤ ဒီးအဝဲန့ၣ်အတၢ် plan လီၤဃာ်ဝဲဒၣ်နီၤ. အဝဲန့ၣ် White House Press Secretary Jen Psaki တဲပျါဝဲဒၣ် ABC တၢ်ကစီၣ်လၢတနွံညါအံၤနီၤ. ဒီးအဝဲတဲစ့ၢ်ကီးဝဲဒၣ်မ့ၢ်နီၤ ဒ်သိးကၠိသ့ၣ်တဖၣ်န့ၣ် ကက့ၤအိးထီၣ်က့ၤကန့ၢ်အဂီၢ်န့ၣ်နီၤ စ့ $1.9 trillion လၢအဝဲန့ၣ် Joe Biden ဃ့ထီၣ်ဝဲဒၣ်လၢ Congress ပူၤန့ၣ်နီၤ အဝဲန့ၣ်တၢ်ကြၢး approve အီၤနီၤ. ဘၣ်မနုၤဃိလဲၣ်နီၤ လၢစ့ဘိၣ်ဝဲန့ၣ်အပူၤန့ၣ် ကပာ်ဃုာ်ဝဲဒၣ်စ့န့ၣ်နီၤ 130 billion နီၤ 130 billion နီၤ အကကွဲၢ်အကထိ 130 မ့ၢ်နီၤ လၢကလဲၤဝဲဒၣ်လၢနီၤ တၢ်မၤစၢၤဒၣ်ကၠိကီၢ်သ့ၣ်တဖၣ် ဒီးအါတက့ၢ်ကၠိကီၢ်သ့ၣ်တဖၣ်န့ၣ် အဝဲသ့ၣ်ဒိးန့ၢ်ဘၣ်ဒၣ် ပဒိၣ်တၢ်မၤစၢၤန့ၣ် limited လီၤနီၤ. အါတက့ၢ်အဝဲသ့ၣ်သူဝဲဒၣ်နီၤ တၢ်ခိတၢ်သွဲလၢအဒိးန့ၢ်ဘၣ်ဝဲဒၣ်လၢ property မ့ၢ်နီၤ ဟံၣ်ဃီသ့ၣ် ဒီးတၢ်သူၣ်ထီၣ်သ့ၣ်လၢအိၣ်ဒီးဝ့ၢ်ပူၤဒ်န့ၣ်မ့ၢ်နီၤ. ဒီးတဲဝဲဒၣ်မ့ၢ်နီၤ ကၠိလၢအဝဲန့ၣ်ထံကီၢ်ဒီဘ့ၣ်အပူၤသ့ၣ်တဖၣ်န့ၣ်နီၤ အဝဲသ့ၣ်တအိၣ်ဒီးတၢ်လၢအလိၣ်လၢလၢပှဲၤပှဲၤမ့ၢ်နီၤ လၢကက့ၤအိးထီၣ်က့ၤဝဲဒၣ်ကၠိဘၣ်မ့ၢ်နီၤ. ဘၣ်မနုၤဃိလဲၣ်နီၤ ခီဖျိလၢတၢ်ဆါ သတြိာ်လၢအမ့ၢ်ဒၣ် coronavirus ဝဲအံၤအဃိန့ၣ်နီၤ တၢ်အိၣ်သးန့ၣ်ဆီတလဲနီၤ. ကၠိသ့ၣ်န့ၣ်နီၤ ပဘၣ်မၤစှၤလီၤဝဲဒၣ်ကၠိဖိနီၣ်ဂံၢ်နီၤ, ဒ်န့ၣ်အသိးပကဘၣ်ပာ်ဝဲဒၣ်ဆၢယံၤနီၤ, ဒီးတၢ်လိၣ်ဝဲဒၣ်လၢ mask မ့ၢ်ဂ့ၤနီၤ, ကဆဲးန့ၢ်ဝဲဒၣ်ကသံၣ်ဒီသဒၢဒ်န့ၣ်သ့ၣ်တဖၣ်ဒီး ဒီးကမၤန့ၢ်အါထီၣ်ဝဲဒၣ်ကၠိသရၣ်မုၣ်ဒ်သိးပှၤခွဲးဖးလီၤဒၣ်ကၠိတီၢ်ဒၢသ့ၣ်တဖၣ်အဂီၢ်မ့ၢ်နီၤ. အဃိသတးန့ၣ် ကၠိသ့ၣ်တဖၣ်တအိၣ်ဒီးကျိၣ်စ့လၢပှဲၤပှဲၤနီၤ, လၢကမၤဝဲဒၣ်တၢ်ဒ်သ့ၣ်တဖၣ်လၢကတူၢ်လိာ်က့ၤဒၣ်ပှၤကၠိဖိဘၣ်မ့ၢ်နီၤ. လၢတၢ်န့ၣ်အဃိ အဝဲသ့ၣ်လိၣ်ဘၣ်ဒၣ် federal assistance မ့ၢ်နီၤ, federal aid နီၤ, တၢ်မၤစၢၤလၢပဒိၣ်နီၤ. ဒီး CDC လၢအမ့ၢ်ဝဲဒၣ်နီၤ US Centers for Disease Control and Prevention နီၤ, အဝဲတဲဝဲဒၣ်မ့ၢ်နီၤ တၢ်ဃိထံသ့ၣ်ညါနီၤ ပာ်ဖျါဝဲဒၣ်လၢကၠိန့ၣ်က့ၤအိးထီၣ်ဝဲဒၣ်သ့လီၤနီၤ, မ့ၢ်မၤပိာ်ထွဲဝဲဒၣ်နီၤ CDC အတၢ်နဲၣ်လီၤန့ၣ် က့ၤအိးထီၣ်သ့လီၤနီၤ. ဘၣ်ဆၣ်ဒီးနီၤ ကမၤပိာ်ထွဲတၢ်သ့ၣ်တဖၣ်န့ၣ်နီၤ လိၣ်ဘၣ်ဝဲဒၣ်နီၤ ကျိၣ်စ့တၢ်မၤစၢၤလၢပဒိၣ်အအိၣ်နီၤ, ဒ်သိးတဲမုၢ်ကၢၢ်နီၤ ကဘၣ်က့ၤမၤထံလီၤအတီၢ်ဒၢမ့ၢ်ဂ့ၤနီၤ, ကဘၣ်ဟ့ၣ်လီၤကၠိဖိသ့ၣ်အ mask နီၤ, ကဘၣ်ငါအါထီၣ်ဝဲဒၣ် bus driver နီၤ, ကဘၣ်ငါအါထီၣ်ဝဲဒၣ်ကၠိသရၣ်မုၣ်သ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ အထီၣ်တနွံအံၤန့ၣ်နီၤ ဘျီဒိလါခီန့ၣ် အဝဲသ့ၣ်ဖျဲလီၤဃာ်ဝဲဒၣ်လၢကဟ့ၣ်ဝဲဒၣ်တၢ်ဖးလၢနီၤ စ့ 1.9 trillion လၢအဝဲသ့ၣ်ကတူၢ်သကိးဝဲနီၤ လၢအပၣ်ဃုာ်ဝဲဒၣ်လၢစ့တၢ်မၤစၢၤလၢကလဲၤဝဲဒၣ်လၢ အမဲရကၤထံဖိကီၢ်ဖိနီၤ တဂၤတမၢလွံၢ်ပီၢ်တခါန့ၣ်မ့ၢ်နီၤ. ဒီးအဝဲသ့ၣ်ကဟ့ၣ်ဝဲဒၣ်တၢ်ဖးလၢအထီၣ်တနွံညါအံၤအပူၤနီၤ. ဒီးအဝဲန့ၣ် တဲဝဲဒၣ်မ့ၢ်နီၤ စ့ဝဲန့ၣ်မ့ၢ်နီၤ စ့ဘိၣ်လၢအဝဲသ့ၣ်ကဟ့ၣ်တၢ်ဖးန့ၣ်နီၤ ဘၣ်သ့ၣ်သ့ၣ်တၢ်က prove ဝဲဒၣ်လၢနီၤ လါမၤရှးထီၣ်သဝးထဲန့ၣ်မ့ၢ်နီၤ mid March ထဲန့ၣ်နီၤ. ဒီး ခဲခဲအံၤန့ၣ်နီၤ အမဲရကၤကၠိဖိနီၤ လၢအမ့ၢ်ဝဲဒၣ် kindergarten နီၤ အဝဲန့ၣ်တီၤခီၣ်ထံတုၤဝဲဒၣ်လၢဃိတီၤနီၤ 47 မျးကယၤန့ၣ် အဝဲသ့ၣ်ထီၣ်ဝဲဒၣ်ကၠိလၢတီၤဒၢပူၤနီၤ 47 မျးကယၤလီၤနီၤ. ဒီးမ့မ့ၢ်ဝဲဒၣ်နီၤ ပှၤ 9 တီၤတုၤလၢ 12 တီၤန့ၣ်နီၤ 33 မျးကယၤန့ၣ်နီၤ အဝဲသ့ၣ်ထီၣ်ဝဲဒၣ်ကၠိလၢအဝဲန့ၣ် တီၤဒၢပူၤတနီၤ ဒီးလၢ virtual မ့ၢ်နီၤ ကဲဒၣ်ဒ်သိး hybrid မ့ၢ်နီၤ ထီၣ်ဝဲဒၣ်လၢတီၤဒၢပူၤတဘျီဘျီ မၤလိဝဲဒၣ်လၢဟံၣ်တဘျီဘျီမ့ၢ်နီၤ အဝဲန့ၣ် 33 မျးကယၤမ့ၢ်နီၤ. ဒီး ဘၣ်ဆၣ်ဒီးနီၤ Republican ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်နီၤ criticize ဝဲဒၣ်နီၤ အဝဲန့ၣ် ပတဲတၢ်လၢကတိၤ ပဲာ်ထံနီၤဖးဝဲဒၣ်နီၤ Joe Biden တၢ်ဃ့ထီၣ်ဝဲဒၣ်စ့ဝဲန့ၣ်နီၤ ဒီးအတဲဝဲဒၣ်မ့ၢ်နီၤ စ့န့ၣ်အိၣ်ပာ်စၢၤလံဝဲဒၣ် 1 trillion နီၤ လၢအဝဲန့ၣ်စ့ဘိၣ်လၢအပူၤကွံာ်လၢအဝဲန့ၣ် ပဒိၣ်ဃ့ထီၣ်ဝဲလၢဖဲန့ၣ်ကီၢ်ခိၣ်လီၤလံ Donald Trump ပၢဒံးတၢ်ခါနီၤ စ့လၢတၢ်တသူဒံးဘၣ်န့ၣ်နီၤ အိၣ်တ့ၢ်ဒံးဝဲဒၣ် 1 trillion အဃိသတးန့ၣ်နီၤ တဲဒၣ် စ့သ့ၣ်တဖၣ်န့ၣ်နီၤ တၢ်သူဝဲဒၣ်လၢ အဝဲန့ၣ်ကၠိနီၤ တၢ်ဟ့ၣ်လီၤဝဲဒၣ်လၢကၠိသ့လီၤနီၤ. ဒီးအတဲဝဲဒၣ်လၢနီၤ ကၠိအိးထီၣ်က့ၤသ့လံ ဘၣ်ဆၣ်ဒီးနီၤ အဝဲန့ၣ် ဘၣ်မနုၤဃိပဒိၣ်န့ၣ်နီၤ တဟ့ၣ်ဒံးတၢ်ပျဲလၢကက့ၤအိးထီၣ်က့ၤကၠိဘၣ်လဲၣ်ဒ်န့ၣ်မ့ၢ်နီၤ. ဒီးအဝဲန့ၣ် ပှၤလၢအထီၣ်ကၠိန့ၣ် ကအိၣ်ဒၣ် 40 မျးကယၤလီၤမ့ၢ်နီၤ မ့ၢ်ကွၢ်လၢထံကီၢ်ဒီဘ့ၣ်မ့ၢ်နီၤ. အဃိသတးန့ၣ်နီၤ စ့န့ၣ်အိၣ်လၢကဟ့ၣ်လီၤလၢကၠိဒ်န့ၣ်အသိးနီၤ ကၠိဖိမိၢ်ပၢ်သ့ၣ်န့ၣ် အဲၣ်ဒိးလၢပှၤက့ၤအိးထီၣ်က့ၤကၠိ ဒီးပှၤကၠိဖိသ့ၣ်တဖၣ်စ့ၢ်ကီးနီၤ အဝဲန့ၣ်ကဲဝဲဒၣ် လၢပှၤကၠိဖိအဂီၢ်န့ၣ်မ့ၢ်နီၤ ကဲထီၣ်ဝဲဒၣ်တၢ်သးတံာ်တာ်ဖးဒိၣ်တခါညါနီၤ. ညီနုၢ်န့ၣ် အဝဲသ့ၣ်လဲၤဝဲဒၣ်ကၠိနီၤ ဒီးကၠိသရၣ်မုၣ်သရၣ်သိၣ်လိအီၣ်မ့ၢ်ဧါ ဟဲက့ၤလၢဟံၣ်န့ၣ်နီၤ တၢ်ဂ့ၢ်ကီဒိၣ်ဘၣ်. ဒီးခဲအံၤန့ၣ် အမိၢ်ပၢ်သိၣ်လိအီၤနီၤ မၤလံကဘၣ်တဖျၢၣ်န့ၣ် တၢ်ကျိာ်အဃိသတးန့ၣ် ကဘၣ်ထံၣ်ဒီးထံအသ့ၣ်ညါဘၣ်နီၤ. အဃိသတးန့ၣ် ပှၤကၠိဖိတနီၤတဲဝဲဒၣ်မ့ၢ်နီၤ I need a break from my mom နီၤ တဲဝဲဒၣ်လၢ သးလိၣ်ဘၣ် break လၢသးမိၢ်မ့ၢ်နီၤ. လၢညါအီၤဒ်န့ၣ် လဲၤထီၣ်ဘၣ်ကၠိ လဲၤကၠိတကဲဘၣ် ခဲခဲအံၤန့ၣ် ပှၤမၢအိၣ်လၢဟံၣ်အမိၢ်သိၣ်လိန့ၣ် တကျိာ်အဃိသတးဃ့အါတလၢနီၤ ပှၤကၠိဖိသ့ၣ်အဲၣ်ဒိးက့ၤထီၣ်က့ၤစ့ၢ်ကီးကၠိဒီးအဂၤတမံၤန့ၣ်နီၤ အဝဲသ့ၣ် တူၢ်ဘၣ်ဝဲဒၣ် isolation မ့ၢ်နီၤ ဒ်သိးတထံၣ်ဘၣ်သမူသကိးဘၣ်နီၤ တလိၣ်ခိၣ်လိၣ်ကွဲးဘၣ် ကတိၤသကိးတၢ်ဒီးသမူသကိးဒ်အပူၤကွံာ်ဘၣ်နီၤ internet မ့ၢ်အိၣ်ဒၣ်လဲာ်နီၤ အဝဲန့ၣ် နလဲၤထီၣ်လၢကၠိတီၤဒၢပူၤဒီး နအိၣ်လၢဟံၣ်န့ၣ်လီၤဆီမ့ၢ်နီၤ. အဃိသတးန့ၣ်နီၤ ပှၤကၠိဖိသ့ၣ်တဖၣ်န့ၣ်နီၤ အဝဲသ့ၣ်အဲၣ်ဒိးက့ၤထီၣ်ဝဲဒၣ်ကၠိနီၤ ဒီးအဝဲန့ၣ် ကီၢ်အမဲရကၤန့ၣ်မ့ၢ်နီၤ ခဲအံၤန့ၣ်နီၤ အပှၤထံဖိကီၢ်ဖိသံဝဲဒၣ်လၢ coronavirus အဃိန့ၣ် အိၣ်ဝဲဒၣ်ယဲၢ်ကလီၢ်ညါမ့ၢ်နီၤ ယဲၢ်ကလီၢ်ညါအန့ၣ်ကဲဝဲဒၣ်ဟီၣ်ခိၣ်နီၤ world population 4% မ့ၢ်နီၤ. အဃိသတးန့ၣ် ထဲဒၣ်လီၤလၢအမဲရကၤတဘ့ၣ်န့ၣ်နီၤ ဟီၣ်ခိၣ်ဒီဘ့ၣ် population သံဝဲဒၣ် 4% မ့ၢ်နီၤ 4% နီၤ 4 မျးကယၤနီၤ လၢ coronavirus တၢ်ဆါဝဲအံၤအဃိနီၤ. ဒီးမ့ၢ်ကွၢ်ဝဲဒၣ်လၢ ဟီၣ်ခိၣ်ချၢဒီဘ့ၣ်ပှၤသံဝဲဒၣ်လၢ coronavirus တၢ်ဆါအဃိဝဲအံၤန့ၣ်နီၤ အမဲရကၤန့ၣ် ပှၤသံဝဲဒၣ်န့ၣ်နီၤ 20 မျးကယၤမ့ၢ်နီၤ. အဝဲန့ၣ် Johns Hopkins University ဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ် ပတဲတၢ်လဲၣ် terrible မ့ၢ်နီၤ လီၤပျံၤတခါလၢအဝဲန့ၣ် တၢ်စံၣ်စိၤအပူၤမ့ၢ်နီၤ. အဃိသတးန့ၣ်နီၤ အရ့ဒိၣ်ဝဲဒၣ်လၢနီၤ ဒ်သိး ကက့ၤထီၣ်က့ၤကၠိမ့ၢ်ဂ့ၤနီၤ တၢ်ဘံၣ်တၢ်ဘၢကဘၣ်အိၣ်နီၤ. ဘၣ်မနုၤဃိလဲၣ်နီၤ တုၤခဲအံၤဒၣ်လဲာ်နီၤ ပှၤသံန့ၣ်မ့ၢ်နီၤ အိၣ်တ့ၢ်ဒံးဝဲဒၣ်ဒီဒူၣ်မ့ၢ်နီၤ. ဒီးတက့ၤထီၣ်ဘၣ်က့ၤကၠိစ့ၢ်ကီး ကဲစ့ၢ်ကီးတၢ်ကီတၢ်ခဲတမံၤလၢမိၢ်ပၢ်အဂီၢ် ဒီးဖိသၣ်သ့ၣ်တဖၣ်တၢ်တူၢ်ဘၣ်ခီၣ်ဘၣ်နီၤ အဝဲန့ၣ်ကဲစ့ၢ်ကီးဒၣ်တၢ်ကီတၢ်ခဲနီၤ. အဃိသတးန့ၣ်နီၤ ပဆၢမုၢ်လၢ်ဝဲဒၣ်လၢနီၤ ပဒိၣ်တၢ်မၤစၢၤလၢအကြၢးလဲၤဝဲဒၣ်လၢကၠိသ့ၣ်တဖၣ်ကလဲၤနီၤ ဒ်သိးကၠိဒၣ်ဝဲနီၤ က့ၤအိးထီၣ်က့ၤဝဲဒၣ်ပူၤပူၤဖျဲၣ်ဖျဲၣ်မ့ၢ်နီၤ safely ကသ့အဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်နီၤ အဝဲန့ၣ်လၢ ကီၢ်အမဲရကၤ ဒီးပကလဲၤဒၣ်တၢ်ကစီၣ်ဆူညါတခါန့ၣ်နီၤ လၢကီၢ်အီစထြ့လယါတၢ်ကစီၣ်မ့ၢ်နီၤ. ဒီး VOA ပာ်ဖျါထီၣ်ဝဲနီၤ Mass COVID-19 vaccination begin in Australia နီၤ. လၢကီၢ်အီစထြ့လယါပူၤန့ၣ်နီၤ တၢ်ဟ့ၣ်ဝဲဒၣ် COVID-19 ကသံၣ်ဒီသဒၢနီၤ ဂီၤမုၢ်ဂီၤပၤန့ၣ်နီၤ စးထီၣ်သးလံနီၤ. လၢတၢ်ကစီၣ်လၢ Sydney ပာ်ဖျါထီၣ်ဝဲဒၣ်နီၤ တဲဝဲဒၣ်အါတက့ၢ်မ့ၢ်နီၤ ပှၤအီစထြ့လယါဖိအကျါနီၤ ယဲၢ်ဂၤအကျါတဂၤန့ၣ်မ့ၢ်နီၤ တဲဒၣ်လၢအဝဲသ့ၣ် လီၤဂာ်လၢတမ့ၢ်လၢအကဆဲးဝဲဒၣ်ကသံၣ်ဒီသဒၢဘၣ်, ဒီးတမ့ၢ်လၢကသံၣ်ဒီသဒၢတအိၣ်ဘၣ်နီၤ, အနီၢ်ကစၢ်ဒၣ်ဝဲတဘၣ်သးဆဲးဝဲဘၣ်နီၤ. ဒီး research နီၤ ပှၤဃိထံသ့ၣ်ညါတၢ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ပှၤတနီၤနီၤန့ၣ်နီၤ အတၢ်အိၣ်ဒီးတၢ်သးဒ့ဒီလၢကသံၣ်ဒီသဒၢတခါအံၤအဖီခိၣ်မ့ၢ်နီၤ. Survey နီၤ ပှၤ survey စံးတၢ်န့ၣ်နီၤ အကဲဝဲဒၣ်တၢ်ဃိထံသ့ၣ်ညါတၢ်သံကွၢ်လၢပှၤဟ့ၣ်လီၤဒီးပှၤကမျၢၢ်အဝဲန့ၣ်မၤပှဲၤဝဲမ့ၢ်နီၤ. Survey ပာ်ဖျါထီၣ်ဝဲဒၣ်နီၤ အဝဲသ့ၣ်နီၤ သံကွၢ်ဝဲဒၣ်ပှၤ 3500 မ့ၢ်နီၤ လၢအဝဲန့ၣ် Australian National University နီၤ ဒီးအဝဲသ့ၣ်ထံၣ်န့ၢ်ဝဲဒၣ်လၢနီၤ အါတက့ၢ်မ့ၢ်နီၤ ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘီမ့ၢ်နီၤ လၢတၢ်တနာ်န့ၢ်ဝဲဒၣ်နီၤ ကသံၣ်ဒီသဒၢဝဲအံၤဘၣ်မ့ၢ်နီၤ စးထီၣ်လၢလါ August လံလံနီၤ. ဒီး Australia န့ၣ် မ့ၢ်စ့ၢ်ကီးထံကီၢ်တဘ့ၣ်လၢအိၣ်ဝဲဒၣ်လၢတၢ်ဆဲးတၢ်လၤကလုာ်ကလုာ်မ့ၢ်နီၤ multicultural မ့ၢ်နီၤ. ဒီးပဒိၣ်န့ၣ်နီၤ တဲဝဲဒၣ်လၢနီၤ အဝဲသ့ၣ်တဆၣ်ထီၣ်ဝဲဒၣ် minority group မ့ၢ်နီၤ ပှၤလၢအကဲဝဲဒၣ်ပှၤလၢ နီၣ်ဂံၢ်စှၤမ့ၢ်နီၤ စံးတၢ်န့ၣ် ဒ်သိး ပှၤအိၣ်လၢကီၢ်ပယီၤဟဲအိၣ်ဧါနီၤ ပှၤအိၣ်လၢအဝဲန့ၣ် Somalia ပကတဲတၢ်လဲၣ် ကလုာ်ဒူၣ်ကန့ၣ်သ့ၣ်တဖၣ်နီၤ ဒီးပှၤထူလံၤဖိသ့ၣ်တဖၣ်နီၤ ဒ်သိး ပဒိၣ်န့ၣ် တဆၣ်ထီၣ်ဝဲဒၣ်အဝဲသ့ၣ်အခံလၢကဟံးန့ၢ်ဝဲဒၣ် ကဆဲးဝဲဒၣ်ကသံၣ်ဒီသဒၢဝဲအံၤနီၤ. ဘၣ်ဆၣ်ဒီးနီၤ တဲဒၣ်လၢ campaign နီၤ ဒ်သိးတၢ် နုာ်လီၤဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ်နီၤ အဝဲန့ၣ် campaign ဒၣ်ဝဲန့ၣ်နီၤ တဘျီတခီၣ်န့ၣ် တတုၤဝဲဒၣ်လၢနီၤ ပှၤသ့ၣ်တဖၣ်န့ၣ်အအိၣ်ဘၣ်မ့ၢ်နီၤ တဘျီတခီၣ်န့ၣ် ကမ့ၢ်စ့ၢ်ကီးဝဲဒၣ်လၢကျိာ်အဝဲန့ၣ်တၢ်ကီတၢ်ခဲမ့ၢ်ဧါနီၤ တနၢ်ပၢၢ်ကလၤဝါဘၣ်မ့ၢ်ဂ့ၤ တဘျီတခီၣ်ဘၣ်သ့ၣ် နၢ်ပၢၢ်ကလၤဝါနာ်က့ တဒိကနၣ်တၢ်ကစီၣ်ဘၣ်န့ၣ် အိၣ်တပူၤမ့ၢ်နီၤ အဃိသတးန့ၣ် လၢတၢ်ဂ့ၢ်အါမံၤမ့ၢ်နီၤ ပှၤတနီၤနီၤန့ၣ်နီၤ အဝဲန့ၣ် အကဲဝဲဒၣ် တနီၤနီၤန့ၣ် အတနာ်ဝဲဒၣ်ကသံၣ်ဒီသဒၢခါအံၤဘၣ် ပျံၤဝဲနီၤ မ့မ့ၢ်တနီၤနီၤဒ်န့ၣ် ignorance မ့ၢ်နီၤ ပှၤတပာ်လ့ပာ်ကဲပာ်လုၢ်ပာ်ပှ့ၤတၢ်ဘၣ် ဆဲးမုၢ်ဆဲး ဆဲးတမုၢ်ဝံၤလီၤ ဒ်န့ၣ်တဖၣ်မ့ၢ်နီၤ ဒီး research လၢ Australia National University နီၤ ထံၣ်န့ၢ်ဝဲဒၣ်လၢနီၤ အါတက့ၢ်ပိာ်မုၣ်သ့ၣ်တဖၣ်နီၤ ဒီး indigenous people နီၤ ပှၤထူလံၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ စံးဒ်န့ၣ် ပိာ်မုၣ်အါတက့ၢ်လၢအကဲဒၣ်ပှၤထူလံၤဖိသ့ၣ်တဖၣ်န့ၣ်နီၤ ဒိးန့ၢ်ဘၣ်ဝဲဒၣ် ဒ်သိးတၢ်ဟ့ၣ်တၢ်သ့ၣ်ညါနၢ်ပၢၢ်လၢကသံၣ်ဒီသဒၢအဂ့ၢ်န့ၣ်စှၤမ့ၢ်နီၤ အဃိသတးန့ၣ်နီၤ အဝဲသ့ၣ်အီၤဒ်န့ၣ်နီၤ တအဲၣ်ဒိးဆဲးဘၣ်မ့ၢ်နီၤ ခီဖျိလၢအပျံၤဝဲ ခီဖျိလၢအတနာ်န့ၢ်ဝဲဒ်န့ၣ်မ့ၢ်နီၤ ဒီး professor လၢ Nicholas Biddle နီၤ professor လၢအမံၤမ့ၢ်ဒၣ် Nicholas Biddle မ့ၢ်နီၤ အဝဲတဲဝဲဒၣ်မ့ၢ်နီၤ There's a very large increase in the proportion of Australia who said they probably wouldn't or definitely wouldn't get a vaccine from about 12.5% in August to about 21.5% in January 2021 နီၤ အတဲဝဲဒၣ်မ့ၢ်နီၤ အဝဲသ့ၣ်ထၢကွၢ်ဝဲဒၣ် survey မ့ၢ်နီၤ သံကွၢ်သံဒိဝဲဒၣ်ပှၤသ့ၣ်တဖၣ်လၢ survey န့ၣ်နီၤ လၢအပူၤကွံာ်နီၤ တနံၣ် 2020 လါ August န့ၣ်နီၤ ပှၤလၢအတဲဝဲဒၣ်လၢဒ်သိးအတဆဲးဝဲဒၣ်ကသံၣ်ဒီသဒၢဘၣ်န့ၣ် ကအိၣ်ဝဲဒၣ်နီၤ 12.5%လီၤ. ဘၣ်ဆၣ်ဒီးတုၤဝဲဒၣ်လၢလါ January နီၤ 2021 ထီၣ်ဝဲအံၤန့ၣ်နီၤ ပှၤလၢအတဲဝဲဒၣ်လၢတဆဲးဝဲဒၣ်ကသံၣ်ဒီသဒၢန့ၣ် ထီၣ်ဘးဝဲဒၣ်လၢ 21.5%မ့ၢ်နီၤ. အဃိသတးန့ၣ်နီၤ အတဲဝဲဒၣ်လၢ COVID-19 ကသံၣ်ဒီသဒၢဝဲအံၤန့ၣ်နီၤ ပှၤအီစထြ့လယါဖိတနီၤနီၤန့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ တၢ်ဂ့ၢ်တၢ်ကျိၤလၢအတမံၤတတီဒီးအပျံၤဝဲနီၤ. ဒီးတဲဝဲဒၣ်နီၤ အီစထြ့လယါန့ၣ်နီၤ အဂၤတမံၤန့ၣ် အီစထြ့လယါန့ၣ်နီၤ ပှၤသံနာ်က့အိၣ်စှၤ ဒီးပှၤဒိးန့ၢ်ဒၣ် COVID-19 တၢ်ဆါဃၢ်နာ်က့အိၣ်စှၤမ့ၢ်နီၤ. အဃိသတးန့ၣ် ပှၤတနီၤနီၤဆိကမိၣ်ဝဲဒၣ်လၢတၢ်ဂ့ၢ်ကီတအိၣ်ဘၣ်နီၤ ပှၤသံစှၤလီၤ ပှၤဒိးန့ၢ်ဘၣ်တၢ်ဆါဃၢ်နာ်က့စှၤလီၤမ့ၢ်နီၤ. ဘၣ်ဆၣ်ဒီးနီၤ အတဲဒၣ်တၢတထံၣ်န့ၣ်နီၤ the vaccine is effective နီၤ အဝဲန့ၣ်ကသံၣ်ဒီသဒၢဝဲအံၤန့ၣ် အမၤတၢ်နီၤ စံးတၢ်န့ၣ် အကဲဘျုးလၢနဂီၢ်နီၤ. ခံထံၣ်တထံၣ်န့ၣ်နီၤ that is has been tested so it is safe နီၤ. အတဲဒၣ်ပှၤမၤကွၢ်ဝဲမုၢ်နီၢ်အဃိသတးန့ၣ်နီၤ အပူၤဖျဲးလီၤနီၤ, safe လီၤမ့ၢ်နီၤ. It is only with a vaccine that your life can return to some form of normalcy နီၤ. အဝဲတဲဒၣ်လၢနီၤ လၢကသံၣ်ဒီသဒၢတခါအံၤအဃိလီၤနီၤ တၢ်အိၣ်သးန့ၣ် ကက့ၤဘၣ်လီၤဘၣ်စးထီၣ်က့ၤမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်နီၤ အကသံၣ်ဒီသဒၢလၢအသူဝဲန့ၣ် ဟဲဝဲဒၣ်လၢ Pfizer ဒီး AstraZeneca နီၤ. Pfizer န့ၣ်နီၤ အဝဲန့ၣ် ဘၣ်တၢ်ထုးထီၣ်လၢ Germany ဒီး America company, AstraZeneca န့ၣ် လၢအဝဲန့ၣ် United Kingdom company ဒီးလၢအပူၤကွံာ်တလါခံလါန့ၣ်နီၤ ပနၢ်ဟူဝဲဒၣ်လၢကီၢ် Norway န့ၣ် ပှၤသးပှၢ်နီၤ ဆဲးဝဲဒၣ်ကသံၣ်ဒီသဒၢ Pfizer ဝဲအံၤန့ၣ်နီၤ ဝံၤအလီၢ်ခံနီၤ တယံာ်ဘၣ်န့ၣ်နီၤ အဝဲသ့ၣ်သံမ့ၢ်နီၤ ဒီးပှၤသးပှၢ်လၢ 80 စ့ၢ်ဖီခိၣ် ဘၣ်ဆၣ်ဒီးတၢ်က့ၤဃုထံၣ်သ့ၣ်ညါက့ၤဝဲနီၤ တထံၣ်ဝဲဒၣ်လၢအတၢ်ဘျးစဲဝဲဒၣ်လၢကသံၣ်ဒီသဒၢတခါအံၤဘၣ်မ့ၢ်နီၤ အကဲထီၣ်လီၤလၢအဘၣ်ဆၢဘၣ်တီၤကန့ၣ်လီၤနီၤ. အဃိသတးန့ၣ် ထံကီၢ်အါဘ့ၣ်ဒၣ်ဝဲအသူဝဲဒၣ်ကသံၣ်ဒီသဒၢဝဲအံၤအိၣ်နီၤ ဒီးအဝဲန့ၣ် ဆူချ့မူဒါခိၣ်ဒၣ်ဝဲနီၤ အဝဲသ့ၣ် review ဝဲဒၣ်ကသံၣ်ဒီသဒၢမုၢ်နီၢ်လီၤ တချုးဒံးလၢအသူဒံးဝဲလၢထံဖိကီၢ်ဖိဖီခိၣ်ဘၣ်နီၤ process သ့ၣ် review ဝဲဒၣ်နီၤ ဒီးအတဲဝဲဒၣ်နီၤ ကသံၣ်ဒီသဒၢအံၤန့ၣ် ပှၤကဟ့ၣ်ဆိဝဲဒၣ်နီၤ ပှၤလၢအ quarantine ဝဲဒၣ်လၢ hotel သ့ၣ်တဖၣ်လၢအဟဲက့ၤဝဲဒၣ်လၢ ထံဂုၤကီၢ်ဂၤမ့ၢ်ဂ့ၤ ဒီးပှၤမၤတၢ်လၢအဝဲန့ၣ်တၢ်မဲာ်ညါဒ်သိးအဝဲန့ၣ်ကသံၣ်သရၣ်သရၣ်မုၣ်ဆူချ့မူဒါခိၣ်တဖၣ်မ့ၢ်ဂ့ၤ ဒီး nursing home residents နီၤ ပှၤလၢအမၤတၢ်လၢအဝဲန့ၣ်သးပှၢ်အိၣ်ဟံၣ်တၢ်လီၢ်သ့ၣ်တဖၣ် nursing home သ့ၣ်တဖၣ်မ့ၢ်ဂ့ၤနီၤ ဒီးလၢ Australia န့ၣ်နီၤ တုၤလၢခဲကနံၣ်အံၤ စးထီၣ်လၢ pandemic နီၤ တၢ်ဆူးတၢ်ရၤလီၤသးတုၤလၢခဲအံၤန့ၣ် ပှၤဒိးန့ၢ်ဒၣ် COVID-19 cases န့ၣ် အိၣ်ဝဲဒၣ် 289,920 ဒီးပှၤသံန့ၣ်အိၣ်ဝဲဒၣ်နီၤ 900 ဒီး အဝဲန့ၣ် ခွံဂၤမ့ၢ်နီၤ 909 ဂၤမ့ၢ်နီၤ အဝဲန့ၣ်နီၤ ကီၢ် Australia ဆူချ့အဝဲန့ၣ် department ဒၣ်ဝဲပာ်ဖျါထီၣ်ဝဲနီၤ အဃိသတးန့ၣ်နီၤ Australia ဖိသ့ၣ်တဖၣ်နီၤ လီၤဂာ်ဝဲဒၣ်လၢသုခိၣ်နၢ်ဒၣ်ဝဲနီၤ တဆါထီၣ်သုလၢသုကဆဲးကသံၣ်ဒီသဒၢမ့ၢ်နီၤ အဃိသတးန့ၣ် ကလၤဝါတဲဝဲဒၣ်ဒ်လဲၣ် don't take it for granted မ့ၢ်နီၤ တၢ်ဘၣ်ဘျုးလၢအဘၣ်နၤအံၤနီၤ တဘၣ်အဝဲန့ၣ်ပာ်လၢအကလီကလီတဂ့ၤမ့ၢ်နီၤ ဘၣ်မနုၤဃိလဲၣ်နီၤ ထံကီၢ်လၢအဖှီၣ်အယာ်ဝဲဒၣ်အါဘ့ၣ်လၢအစ့တအိၣ်လၢပှဲၤပှဲၤလၢပဒိၣ်ကပှ့ၤဒၣ်ကသံၣ်ဒီသဒၢဘၣ်နီၤ အဃိသတးန့ၣ် အဝဲသ့ၣ်ဘၣ်ဒိတန့ၢ်ထီၣ်သးလၢ UN မ့ၢ်ဂ့ၤ WHO မ့ၢ်ဂ့ၤ ဒီးသုဝဲလၢဟဲအိၣ်ဘၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်အံၤန့ၣ်နီၤ သုဘၣ်ဘျုးဘၣ်ဆိၣ်ဂ့ၤမ့ၢ်နီၤ ပဒိၣ်ဒၣ်ဝဲအကဲဒိၣ်ကဲပှၢ်ဒီးပှ့ၤန့ၢ်သုကသံၣ်ဒီသဒၢဝဲအံၤန့ၣ်နီၤ ဒီးပှၤဆဲးခီလီၢ်န့ၣ်ဒီးဆဲးတမုာ်ဘၣ်နီၤ ပဝဲပှၤကညီတဒူၣ်အံၤတမံၤနီၤ ဒီးပဝဲပှၤကညီဝဲအံၤန့ၣ် ပလီၤဘၣ်ဝဲဒၣ်လၢပှၤလၢအဒိးန့ၢ်ဘၣ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢ ကသံၣ်ဒီသဒၢအဂ့ၢ်အကျိၤစှၤန့ၣ် ဘၣ်စ့ၢ်ကီးလီၤမ့ၢ်နီၤ ဒီးတဘျီတခီၣ်န့ၣ် ခီဖျိလၢပတနၢ်ပၢၢ်ကလၤဝါကျိာ်ဘၣ်ဒီး ပမ့ၢ်ထံၣ်တၢ်ကစီၣ်တမံၤတမံၤန့ၣ်နီၤ ပတဖးလီၤတံၢ်လီၤဆဲးဘၣ်နီၤ ပှၤမ့ၢ်တဲလၢပှၤသံဒီးသံလၢမတၤဒုတသ့ၣ်ညါဘၣ်နီၤ ပထံၣ်လီၤလၢပှၤသံလၢအဆဲးကသံၣ်ဒီသဒၢဝံၤအီၤန့ၣ် ပပျံၤတၢ်အီၤန့ၣ် တမၤဘူးလၢာ်လံတက့ၢ်ဘၣ်နီၤ ဘၣ်ဆၣ်ဒီးနီၤ သုဘၣ်သ့ၣ်ညါကသံၣ်ဒီသဒၢ လၢအကဲဘျုးလၢပဂီၢ်နီၤ လၢအဝဲန့ၣ် ပဆဲးဘူးလၢအပူၤကွံာ်သ့ၣ်လၢပအိၣ်ဒဲကဝီၤခါန့ၣ်အိၣ်လီၤနီၤ အဃိသတးန့ၣ် ပထံၣ်ဘၣ်ဒၣ်လၢပှၤဆဲးလၢအကကွဲၢ်သ့ၣ်တဖၣ်ကကွဲၢ်လံနီၤ အဃိသတးန့ၣ် ယအဲၣ်ဒိးဟ့ၣ်သဆၣ်သုလၢနီၤ သုပဒိၣ်မ့ၢ်ဟ့ၣ်ဂံၢ်ဟ့ၣ်ဘါနီၤ ဒီးအဝဲန့ၣ်သုကဆဲးစ့ၢ်ကီးမ့ၢ်နီၤ ဘၣ်မနုၤဃိပှၤကိးဂၤဒဲး immune system မ့ၢ်ဂ့ၤမးန့ၣ်နီၤ ထံကီၢ်ဒၣ်ဝဲနီၤ ကပူၤဖျဲးဝဲဒၣ်လၢတၢ်ဆါဝဲဒီး ဒ်သိးလၢခံဒီး ပသုတပာ်ဘၣ်လၢ mask တဂ့ၤနီၤ ပဖုပထါခိၣ်ဂီၤကၠီလၢ်ဒီး ပပာ်ဘၢလၢ mask ဒီး ပဟးဒီးပနံၤကမှံဘၣ်ထံၣ်ဘၣ်နီၤ Okay နီၤ ခဲအံၤန့ၣ်နီၤ ပကလဲၤဝဲဒၣ်တၢ်ကစီၣ်ဆူညါတခါမ့ၢ်နီၤ ဒီးတၢ်ကစီၣ်အဝဲန့ၣ် international တၢ်ကစီၣ်ဆူညါတခါန့ၣ်နီၤ ဘၣ်ဃးဝဲဒၣ်လၢ အံၣ်စရ့လးအဂ့ၢ်နီၤ ဒီးအဝဲန့ၣ်ပှၤနီၢ်သံကွၢ်ယၤလၢကတဲဝဲဒၣ်အံၣ်စရ့လးတၢ်ကစီၣ် ဒီးမ့ၢ်သုမၢယတဲလၢတၢ်ဒုးတၢ်ယၤတပၤ မနုၤလဲၣ်တသ့ၣ်ညါဘၣ် ဘၣ်ဆၣ်ဒီးနီၤ တၢ်ကစီၣ်ဟဲထီၣ်ဝဲဒၣ်လၢတနံၤညါအံၤနီၤ အံၣ်စရ့လးဒၣ်ဝဲနီၤ အဝဲသ့ၣ်ပံးဝဲဒၣ်နီၤ ပီၣ်လဲၣ်ကၢၢ်နံၤလၢအအိၣ်ဝဲဒၣ်လၢ Mediterranean နီၤ ပီၣ်လဲၣ်နံၤသ့ၣ်တဖၣ်နီၤ ခီဖျိဝဲဒၣ်လၢနီၤ အဝဲန့ၣ် ရ့ၣ်နီၣ်သိအ project တခါမ့ၢ်နီၤ လီၤနုာ်ဝဲဒၣ်လၢ လီၤဂာ်နုာ်ဝဲဒၣ်လၢပီၣ်လဲၣ်ပူၤနီၤ လၢ ocean ပူၤနီၤ ဒီးကဲထီၣ်ဝဲဒၣ်တၢ်လီၤပျံၤလီၤဘၣ်ယိၣ်နီၤ ဒီးရ့ၣ်နီၣ်သိအ project တခါန့ၣ်နီၤ အဝဲန့ၣ် ကဲဝဲဒၣ် နထံၣ်ဧါနီၤ ချံတဘ့ၣ်န့ၣ် လီၤသးကညီၤမးနီၤ အဝဲထီၣ်သူဒီဘ့ၣ်ဒီး တၢ်တခါအံၤမ့ၢ်နီၤ ပကိးဒ်လဲၣ် သုကိးဒ်လဲၣ် ယသးပ့ၤနီၣ်လၢပှၤကညီကျိာ် ပအိၣ်လၢကီၢ်ပယီၤကီၢ်န့ၣ် ပကိးလၢ ကတြၢၤစ့မ့ၢ်နီၤ ပှၤသူဝဲဒၣ်လၢပှၤတ့ဝဲဒၣ်ကျဲသ့ၣ်မတၤသ့ၣ်နီၤ ပယီၤသ့ၣ်အဝဲန့ၣ် အပံဒံမးဒံး အမ့ၢ်တ့ကျဲန့ၣ်မ့ၢ်နီၤ အဒါလီၤဝဲဒၣ်မုၢ်မုၢ်နီၢ်နီၢ်တကဲဘၣ်နီၤ အဝဲမၤန့ၢ်ဝဲဒၣ်လၢ တၢ်တခါအံၤလီၤမ့ၢ်နီၤ ဒါလီၤဝဲဒၣ်လၢကျဲန့ၣ်နီၤ အဃိသတးန့ၣ် ကတြၢၤစ့တခါအံၤမ့ၢ်နီၤ အလီၤဂာ်နုာ်ဝဲဒၣ်လၢနီၤ ပီၣ်လဲၣ်ပူၤမ့ၢ်နီၤ အဃိသတးန့ၣ် တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်နီၤ လၢယရူၤၡလ့ၣ်တၢ်ကစီၣ်နီၤ တဲဒၣ် အံၣ်စရ့လးဒၣ်ဝဲနီၤ ပံးတဃာ်ဒၣ် Mediterranean ပီၣ်လဲၣ်ကၢၢ်နံၤသ့ၣ်တဖၣ်နီၤ က ခီဖျိလၢနီၤ အဝဲန့ၣ် သိမ့ၢ်နီၤ သိလီၤလူဝဲဒၣ်နီၤ သိအ tons လၢအကထိသ့ၣ်တဖၣ်မ့ၢ်နီၤ လီၤလူနုာ်ဝဲဒၣ်လၢနီၤ အဝဲန့ၣ် Mediterranean ပီၣ်လဲၣ်ပူၤနီၤ ဒီးပီၣ်လဲၣ်ကၢၢ်နံၤဝဲန့ၣ် တလးလိာ်သးန့ၣ်နီၤ 160 kilometer နီၤ အမံၤလၢ 100 မ့ၢ်နီၤ ဒီးအကဲဝဲဒၣ် ထံကီၢ်အမူဒါခိၣ်ပာ်ဖျါထီၣ်ဝဲဒၣ် အဝဲအံၤန့ၣ်မ့ၢ်ဝဲဒၣ်နီၤ ecological disaster မ့ၢ်နီၤ အဝဲန့ၣ် ခိၣ်ဃၢၤန့ဆၢၣ်တၢ်ကဲထီၣ်သးလၢအအၢကတၢၢ်မ့ၢ်နီၤ ဒီးပှၤလၢအဟူးဂဲၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်နီၤ tar နီၤ tar န့ၣ် အကဲဝဲဒၣ်ကတြၢ်စ့တခါမ့ၢ်နီၤ ဒ်သိးပျးနၤမုၢ်ကၢၢ်နီၤ ကလီၤဝါကိးဝဲဒၣ်လၢ tar နီၤ TAR tar မ့ၢ်နီၤ အဝဲန့ၣ်လီၤလူနုာ်ဝဲဒၣ်လၢနီၤ လၢအပူၤကွံာ်နီၤ အပူၤကွံာ်တနွံန့ၣ်မ့ၢ်နီၤ ခီဖျိလၢနီၤ heavy storm မ့ၢ်နီၤ ကလံၤမုၢ်အဃိမ့ၢ်နီၤ ကဘီလၢအတီဝဲဒၣ်ဒ်သိး ပတဲတၢ်လၢကတြၢ်စ့တခါအံၤယါနီၤ ဆိကမိၣ်အဝဲန့ၣ်မ့ၢ်အလီၢ်တကျၢၤဧါ ဒ်လဲၣ်နီၤ အလီၢ်တကျၢၤနီၤ ဘျီဒ်န့ၣ် သိတဖၣ်န့ၣ်လီၤနုာ်ဝဲဒၣ်လၢပီၣ်လဲၣ်ပူၤနီၤ ဒီးခဲကနံၣ်အံၤန့ၣ်နီၤ ဘၣ်ဒိဘၣ်ထံးဝဲဒၣ် local wildlife မ့ၢ်နီၤ တၢ်သးသမူအိၣ်လၢပီၣ်လဲၣ်ပူၤသ့ၣ်တဖၣ်မ့ၢ်နီၤ အဝဲန့ၣ် Israel Agriculture and Rural Department Minister ဒၣ်ဝဲနီၤ အဝဲတဲဝဲဒၣ်လၢနီၤ အထံၣ်န့ၢ်ဝဲဒၣ်ဒ်သိး whale မ့ၢ်နီၤ ညၣ်ပီၣ်လဲၣ်နီၤ အဝဲသံမ့ၢ်နီၤ ဟဲတီထီၣ်သးလၢခိသူခိၣ်နီၤ ဒီးဘၣ်အၢဝဲဒၣ်ဒီးအဝဲန့ၣ် ကတြၢ်စ့တခါမ့ၢ်နီၤ တၢ်သံအထံသူသူတခါန့ၣ်မ့ၢ်နီၤ ဒီးအဝဲန့ၣ် Israel National and Park Authority မ့ၢ်နီၤ အဝဲကိးဝဲဒၣ်နီၤ တၢ်လီၤလူဝဲအံၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ လၢတၢ်စံၣ်စိၤပူၤန့ၣ်မ့ၢ်နီၤ ကဲဝဲဒၣ် disaster လၢအအၢကတၢၢ်တခါမ့ၢ်နီၤ တၢ်တတၢာ်တနါလၢအအၢကတၢၢ်တခါနီၤ ဒီးလၢ 2014 န့ၣ်နီၤ အတဲဝဲဒၣ်အဝဲန့ၣ် rhino သိနီၤ လီၤလူစ့ၢ်ကီးဝဲဒၣ်လၢ Arava Desert မ့ၢ်နီၤ Arava အဝဲန့ၣ် မဲမုၢ်ခိၣ်ဖဲန့ၣ်နီၤ ဖဲန့ၣ်န့ၣ်နီၤ မၤဟးဂူာ်ဟးဂီၤဝဲဒၣ်နီၤ ခိၣ်ဃၢၤန့ဆၢၣ် ခိၣ်ဃၢၤန့ဆၢၣ်သ့ၣ်ဖးအါညါမ့ၢ်နီၤ ဒီးအတဲဝဲဒၣ်မ့ၢ်နီၤ အဝဲန့ၣ် rhino သိလီၤလူတဘျီညါအံၤန့ၣ်နီၤ အ tons န့ၣ်နီၤ တကထိညါမ့ၢ်နီၤ လီၤလူဝဲဒၣ်နီၤ ဒီးကမၤကဆှီထီၣ်က့ၤအဂီၢ်န့ၣ်နီၤ တဲဒၣ်ကလၢာ်ဝဲဒၣ်စ့အါမးနီၤ ဒီးလၢတနံၤညါအံၤန့ၣ်နီၤ ပှၤလၢ volunteer မ့ၢ်နီၤ မုၢ်သးမၤစၢၤတၢ်သ့ၣ်တဖၣ် အဝဲသ့ၣ်လဲၤမၤစၢၤဝဲဒၣ်နီၤ လၢကလဲၤမၤကဆှီထီၣ်က့ၤဒၣ် beaches မ့ၢ်နီၤ ပီၣ်လဲၣ်ကၢၢ်နံၤသ့ၣ်တဖၣ်နီၤ ကဲဝဲဒၣ် ထံဟဲထီၣ်ထီၣ်ဝဲဒၣ်တၢ်သ့ၣ်တဖၣ် ဘၣ်မနုၤဃိလဲၣ် သိဒီးထံန့ၣ် အဝဲတဃးဃုလိာ်သးတန့ၢ်ဘၣ်မ့ၢ်နီၤ အဃိသတးန့ၣ် လၢမ့ၢ်ဟဲထီၣ်န့ၣ် ဟဲထီၣ်ထီၣ်က့ၤဒၣ်လၢပီၣ်လဲၣ်ကၢၢ်နံၤနီၤ ဒီးအဝဲသ့ၣ်လဲၤဘျၢထီၣ်မ့ၢ် လဲၤမၤကဆှီမ့ၢ်ဂ့ၤနီၤ ဒီးပှၤလၢအလဲၤမၤစၢၤတၢ်အကျါန့ၣ်မ့ၢ်နီၤ အဝဲန့ၣ်တဘျုးဂၤနီၤ အနၢဘၣ်ဝဲဒၣ်တၢ်ဖးန့ၣ် အကဲဒၣ် toxic မ့ၢ်နီၤ အစုၣ်အပျၢ်အဃိန့ၣ်နီၤ လဲၤတုၤလၢတၢ်ဆါဟံၣ်မ့ၢ်နီၤ တၢ်လဲၤတုၤလၢအဝဲ တၢ်လဲၤဆှၢလၢတၢ်ဆါဟံၣ် ဒ်န့ၣ်အသိးနီၤ ပှၤသုးဖိလၢအကထိသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်လဲၤမၤစၢၤဝဲဒၣ်တၢ်စ့ၢ်ကီးနီၤ လၢကလဲၤမၤကဆှီထီၣ်က့ၤဝဲဒၣ်နီၤ ဒီး အဝဲန့ၣ်တဲဒၣ်မ့ၢ်နီၤ ကလၢာ်ဝဲဒၣ်စ့အါမး ဒီးခဲကနံၣ်အံၤန့ၣ်နီၤ တဲဒၣ်လၢလီၤဂာ်ဝဲဒၣ်လၢ အံၣ်စရ့လးအပဒိၣ်ဒၣ်ဝဲန့ၣ်နီၤ အဝဲသ့ၣ်န့ၣ်နီၤ တပာ်လီၤဃာ်ဝဲဒၣ်စ့လၢလၢလီၢ်လီၢ်နီၤ ဒီးတၢ်သိၣ်တၢ်သီတၢ်ဘျၢသ့ၣ်နီၤ ဘၣ်ဃးဝဲဒၣ်လၢတၢ်ဒ်မ့ၢ်ကဲထီၣ်န့ၣ်နီၤ တၢ်ကဘၣ်မၤကဆှဲကဆှီဒ်လဲၣ်နီၤ ဒ်သိးတၢ်လၢအလိၣ်သ့ၣ်တဖၣ်န့ၣ် တအိၣ်လၢအပှဲၤဘၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ ကီၢ်အံၣ်စရ့လး တၢ်ကစီၣ်တခါမ့ၢ်နီၤ. ဒီးတချုးဒ်လၢနီၤ ယမၤကတၢၢ်ဒံးဝဲဒၣ်နီၤ တၢ်ကစီၣ်လၢထံဂုၤကီၢ်ဂၤဒံးဘၣ်န့ၣ်နီၤ ယအဲၣ်ဒိးပျးန့ၢ်သုတၢ်ဂီၤတစဲးဖိနီၤ. ဒီးတၢ်ဂီၤဝဲအံၤ နထံၣ်ဧါနီၤ နကွၢ်လၢအခၢၣ်သးန့ၣ် နကထံၣ်ဝဲဒၣ်နီၤ ပှၤသူဖံမုၣ်ဖိသၣ်တခါနီၤ အဝဲဖီၣ်ဃာ်ဝဲဒၣ်အမိၢ်အစုဃံဃံနီၤ ဒီးအဝဲန့ၣ် အမဲာ်ချံဒၣ်ဝဲနီၤ အဝဲန့ၣ် တကွၢ်လၢအခိၣ်ဃၢၤဘၣ်နီၤ အဝဲကွၢ်လီၤတၢ်လၢအခီၣ်ထံးလီၤနီၤ လီၤဂာ်ဝဲဒၣ်လၢအပျံၤတၢ်မ့ၢ်နီၤ. ဒီးအဝဲန့ၣ်အမံၤမ့ၢ်ဝဲဒၣ်နီၤ Bridges နီၤ Bridges ဒီးအဝဲန့ၣ်မ့ၢ်ဝဲဒၣ်ပှၤသူဖံမုၣ်အဆိကတၢၢ်တဂၤလၢနီၤ အလဲၤထီၣ်ဝဲဒၣ်ကၠိလၢပှၤဝါဖံဖိအကျါနီၤ ဒီးနထံၣ်ဝဲဒၣ်လၢအခိၣ်ဃၢၤန့ၣ်နီၤ ပှၤဝါဖံဖိလၢအပှံထီၣ်တၢ်လၢအ protest န့ၣ်နီၤ အိၣ်ဝဲဒၣ်ဒီဒူၣ်ညါမ့ၢ်နီၤ ဒီး protest န့ၣ်အိၣ်ဝဲဒၣ်ဒီဒူၣ်ညါနီၤ ဒီးအဝဲန့ၣ် ယအဲၣ်ဒိးတဲပျးသုလၢတၢ်စံၣ်စိၤဝဲအံၤတစဲးဖိ ဘၣ်မနုၤဃိလဲၣ် သုမ့ၢ်ပာ်သူၣ်ပာ်သးန့ၣ် တလါညါအံၤန့ၣ်မ့ၢ်ဝဲဒၣ် Black History Month နီၤ ပှၤသူဖံဖိအတၢ်စံၣ်စိၤအလါနီၤ. ဒီးအဝဲန့ၣ်မ့ၢ်ဝဲဒၣ်လါ November 1960 နီၤ ပိာ်မုၣ်ဖိသၣ်လၢအမ့ၢ်ဝဲဒၣ် Ruby Bridges နီၤ အဝဲဖီၣ်ဃာ်ဝဲဒၣ်အမိၢ်အစုဃံဃံမ့ၢ်နီၤ လၢအဝဲဟဲနုာ်လီၤဝဲဒၣ်လၢနီၤ ပှၤဂီၢ်မုၢ်လၢအသးပှံထီၣ်တၢ်သ့ၣ်တဖၣ်နီၤ လၢအကဲဒၣ်ကလၤဝါသ့ၣ်တဖၣ်အကျါမ့ၢ်နီၤ. ဒီးအဝဲအမိၢ်နီၤ အမိၢ်အမံၤမ့ၢ်ဝဲဒၣ် Lucille Bridges ဒၣ်ဝဲနီၤ. အဝဲ ကိးမုၢ်ဂီၤဒဲးန့ၣ်နီၤ အဝဲဖီၣ်ထီၣ်ဝဲဒၣ်ဖိမုၣ်အစုနီၤ လၢကဟဲဆှၢဝဲဒၣ်လၢကၠိနီၤ, လၢကၠိလၢအကဲဝဲဒၣ် ပှၤဝါဖံးဖိအကၠိနီၤ လၢပှၤသူဖံးဖိဟဲထီၣ်ဝဲဒၣ်ဆိကတၢၢ်တဘျီနီၤ. ဒီးဘၣ်မနုၤဃိလဲၣ်နီၤ လၢအပူၤကွံာ်န့ၣ်နီၤ ပှၤဝါဖံးဖိဒီးပှၤသူဖံးဖိဒၣ်ဝဲန့ၣ်နီၤ အိၣ်ဝဲဒၣ်ဒီးတၢ်ဒူးတၢ်ဆၢလၢပှၤသူဖံးဖိန့ၣ် တဘၣ်ဟဲဝဲဒၣ်လၢပှၤဝါဖံးဖိအိၣ်တၢ်လီၢ်ဘၣ်နီၤ, ကၠိမ့ၢ်ဂ့ၤနီၤ ဟဲထီၣ်တန့ၢ်ဘၣ်နီၤ, ဒီး တရိၣ်ဒၣ်လဲာ်နီၤ ပှၤဝါဖံးဖိအတရိၣ်ဒီးပှၤသူဖံးဖိအတရိၣ်ဒ်န့ၣ်လီၤနီၤ. ဒီး Ruby Bridges န့ၣ် အကဲဝဲဒၣ်ပှၤသူဖံးမုၢ်အဆိကတၢၢ်တဂၤလၢအဟဲထီၣ်ဝဲဒၣ်ကၠိလၢအဝဲန့ၣ်ပှၤဝါဖံးဖိအကျါနီၤ. ဒီးအဝဲန့ၣ် ဒ်သိးပလံးဒၣ်ဝဲကဘၣ်ဟဲဆှၢအီၤနီၤ, ဘၣ်မနုၤဃိလဲၣ်နီၤ ပှၤကမျၢၢ်သ့ၣ်တဖၣ်လၢအကဲပှၤဝါဖံးဖိသ့ၣ်တဖၣ်ပှံၢ်ထီၣ်တၢ်နီၤ လၢအဝဲသ့ၣ်တဖၣ်နီၤ protest ဝဲဒၣ်နီၤ, ဒီးအဝဲန့ၣ်နီၤ ဖီၣ်ဃာ်ဝဲဒၣ်နီၤ တၢ်ဂီၤနီၤ ဖီၣ်ဃာ်ဝဲဒၣ် တၢ်ဂီၤလၢ အကဲဝဲဒၣ်ဒ်သိး ကးတိဖိလၢအကဲဒၣ်ပှၤသူဖံးဖိအဂီၢ် ဒီးဖီၣ်ဃာ်ဝဲဒၣ်လိမ့ၢ်နီၤ, လိန့ၣ်ပှၤသံပှၤထၢနုာ်ခါနီၤ, ဒီးအဝဲန့ၣ်တဲဝဲဒၣ်မ့ၢ်နီၤ ကိးပသူထီၣ်န့ၣ်မ့ၢ်လၢကစၢလီၤစၢၤသံကွံာ်နၤအီၤနီၤ. အဃိသတးန့ၣ်နီၤ ဖဲန့ၣ်အဆၢကတီၢ်န့ၣ်နီၤ လၢပှၤဝါဖံးဖိအဂီၢ်န့ၣ် တၢ်ကွၢ်တလီၤဝဲဒၣ်ပှၤသူဖံးဖိန့ၣ် မ့ၢ်ဒၣ် normal လီၤ, မ့ၢ်ဒၣ်တၢ်လၢအဂ့ၤလီၤ တၢ်လၢအဘၣ်လီၤနီၤ, အဝဲသ့ၣ်ထံၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ Bridget န့ၣ်နီၤ မ့ၢ်ဝဲဒၣ်ပှၤတဂၤလၢနီၤ တၢ်စံၣ်စိၤနုာ်လၢအမ့ၢ်ဒၣ်အ brave မ့ၢ်နီၤ, အဝဲအိၣ်ဝဲဒၣ်ဒီးတၢ်သူၣ်ဒူသးဒူနီၤ, ဒီး အဝဲမ့ၢ်ပှၤအိၣ်လၢတၢ်သူၣ်ဒူသးဒူအမဲာ်ညါနီၤ, အဝဲအမိၢ်ဒၣ်ဝဲနီၤ မ့ၢ်ပှၤလၢအမိၢ်တဂၤလၢအအိၣ်ဝဲဒၣ်ဒီးတၢ်သူၣ်ဒူသးဒူနီၤ, ဒီးအဝဲဟဲဆှၢဝဲဒၣ်ဖိမုၣ်ဒ်န့ၣ်နီၤ ပှၤဂီၢ်မုၢ်ကိးပသူထီၣ်ဝဲဒၣ်လၢနီၤ တၢ်သးဖျိးပူၤလၢကမၤသံဝဲဒၣ် Bridget မ့ၢ်နီၤ, ကစၢလီၤစၢၤသံဝဲဒၣ်နီၤ, ကိးဝဲဒၣ်လၢ တၢ်ကတိၤလၢပတဲတၢ်လဲၣ် အတဂၢၢ်တသီၣ်သ့ၣ်မ့ၢ်နီၤ, ဒီးဖဲန့ၣ်န့ၣ်နီၤ အဝဲပျံၤတၢ်မ့ၢ်နီၤ, အဝဲန့ၣ် Ruby Bridget န့ၣ် ပျံၤတၢ်ဒီး အဝဲကွၢ်ထီၣ်ဝဲဒၣ်အမိၢ်မဲာ်နီၤ, ဘျီအမိၢ်တဲအီၤမ့ၢ်နီၤ အတမၤနၤနီတမံၤဘၣ်, အမၤနၤတသ့ဘၣ်မ့ၢ်နီၤ, သးအိၣ်လၢနခီၣ်ထံးလီၤ. အဃိသတးန့ၣ်နီၤ အဝဲအမိၢ်ဒၣ်ဝဲန့ၣ်နီၤ ကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢအဖိမုၣ်အဂီၢ်မ့ၢ်နီၤ. အဃိသတးန့ၣ် Ruby Bridget န့ၣ် အဝဲအိၣ်မူဒံးနီၤ, ယနၢ်ဟူဘၣ်လၢသကိးမုၣ်တဂၤလၢအဝဲန့ၣ် အိၣ်လၢ Saint Paul နီၤ, တဲဒၣ်လၢအဝဲထံၣ်လိာ်ဘၣ်ဝဲဒၣ်တဘျီမ့ၢ်နီၤ, တၢ်ဟဲဟးဝဲဒၣ်လၢအဝဲကၠိမ့ၢ်နီၤ. အဃိသတးန့ၣ်နီၤ အဲၣ်ဒိးဒုးသ့ၣ်နီၣ်သုလၢ ပှၤသူဖံးဖိတၢ်စံၣ်စိၤတစဲးတမှဲၤဖိနီၤ, ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ, ဒီးပကလဲၤဝဲဒၣ်တၢ်ကစီၣ်ဆူညါတခါန့ၣ် မ့ၢ်ဝဲဒၣ်ကီၢ်ပယီၤတၢ်ကစီၣ်ဒီးအဝဲန့ၣ် ပှၤကညီ ထံလီၢ်ကီၢ်ပူၤတၢ်အိၣ်သးတစဲးဖိနီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဝဲန့ၣ်တက့ၢ်. ဒီး သုမ့မ့ၢ်ပှၤဒိကနၣ်တၢ်ကစီၣ်အဆိကတၢၢ်တဘျီလၢ Daily Karen News အဝဲန့ၣ် YouTube channel န့ၣ်နီၤ subscribe လၢ video ဖီလာ်နီၤ, ဒ်သိးသုကကဲထီၣ်ဝဲဒၣ်ပှၤဒိကနၣ်တၢ်ကစီၣ်အဝဲန့ၣ်တပယူာ်ဃီလၢ channel ဝဲန့ၣ် ဟ့ၣ်စ့ၢ်ကီး thumbs up ကွဲးလီၤစ့ၢ်ကီး အဝဲန့ၣ်သု comment သ့ၣ်တဖၣ်န့ၣ်တက့ၢ်. ဒီးသုမ့ၢ်ဒိကနၣ်လၢအဝဲန့ၣ် ကီၢ်သူလ့ၤ Today စ့ၢ်ကီးနီၤ အဝဲန့ၣ် share စ့ၢ်ကီးဝဲဒၣ်တၢ်ကစီၣ်သ့ၣ်တဖၣ်နီၤ ဒီးကွဲးလီၤ comment နီၤ ဒ်န့ၣ်တဖၣ်န့ၣ်တက့ၢ်နီၤ. တၢ်ဘျုးကိးဂၤဒဲး ပကထံၣ်လိာ်ကဒီးသးလၢနီၤ အဝဲန့ၣ်ဆူမဲာ်ညါ 2 မံးနံးမ့ၢ်နီၤ လၢအကစီၣ်လၢကီၢ်ပယီၤသ့ၣ်တဖၣ်အဂီၢ်နီၤ. တၢ်ဘျုးကိးဂၤဒဲး.